တဆၢအံၤ, သၢတဆၢန့ၣ် ထါစံးထီၣ်ပတြၢၤ 118 ဆၢဖိ 7 တဲဝဲ, ယတသံဘၣ်, ယကမူၤ ဒီးစံၣ်တဲၤတဲလီၤယွၤအတၢ်မၤတဖၣ်န့ၣ်လီၤ. ပလီၢ်ဝါလံာ်စီဆှံန့ၣ်တဲဝဲက့လီၤ, I will not die to live to proclaim the greatness of God. ခံဆၢတဆၢန့ၣ် အဝဲဒၣ် ယစးထီၣ်လၢလံာ်စီဆှံဝဲ ဖံလံးပံး အဆၢဒိၣ် 4 ဆၢဖိ 11, ယမၤတၢ်ခဲလၢာ်ခဲဆ့လၢပှၤလၢအဂံၢ်ဆူၣ်ထီၣ်ယဂံၢ်ဘါတဂၤအပူၤလီၤ. ပလီၢ်ဝါလံာ်စီဆှံန့ၣ်တဲဝဲ I can do all things through Christ who strengthen me. ဒီးစံးဘျုးဘၣ်ကစၢ်ယွၤတဘျီကဒီး, ဖဲန့ၣ်ယအိၣ်ဒီးမိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢသိၣ်လိဘၣ်ယၤ, ဒီးသရၣ်မုၣ်ဒိၣ်တၢ်ဘျုးထူ, မ့ၢ်မိၢ်လုၢ်ဒိၣ်ပှ့ၤဒိၣ် လၢသိၣ်လိဘၣ်ယၤ, ယၤန့ၣ် ယန့ၢ်ဘၣ်ခိၣ်ဖးဆိကတၢၢ်တဘျီ, လၢမိၢ်သရၣ်မုၣ်ဒီး ယန့ၢ်အကတၢၢ်တဘျီက့ၤလီၤ, ယန့ၢ်ဘၣ်ခိၣ်ဖးမုၢ်လီၤ ကဲကီယတဲကနၣ်, မိၢ်သရၣ်မုၣ် တၢ်ယၤအံၤတမၤလိတၢ်တဖျဲး, တန့ၢ်နီၣ်ဂံၢ်တၢ နီၣ်ဂံၢ်ခံ နီၣ်ဂံၢ်သၢနီတဘျီဘၣ်, ယန့ၢ်ခိၣ်ဖးတဘျီလီၤ, လၢတၢ်အိၣ်မူပူၤ လၢမိၢ်မိၢ်တွ့ယၤ, ဒီးလၢခံတန့ၢ်နီတဘျီလၢၤဘၣ်. အဃိဒီးစံးဘျုးကစၢ်, ယအိၣ်ဒီးတံၤသကိးသ့ၣ်တဖၣ် အဝဲဒၣ်လၢ ထံလီၢ်သးတ့ ယိၤကလီၢ်လံၤသ့ၣ်တဖၣ် အဝဲနီၢ်အဝဲကၠီ, အဝဲဒၣ်ယ classmate သရၣ်မုၣ်ဆီလီၤအဲၣ်ဖီဒီး ဝဲနီၢ်ဝဲကၠီသ့ၣ်တဖၣ်လၢဖျိထီၣ်သကိးဒီဒူၣ်, ဒီးယအိၣ်ဒီးပှၤကၠိဖိသ့ၣ်တဖၣ် ခဲအံၤပကၠိ လၢပဖီၣ်ဒီးအဝဲဒၣ်ပှၤကၠိဖိသ့ၣ်တဖၣ်လၢမၤလိဆၢကလံၤဒီး လၢကီၢ်အမဲရကၤန့ၣ် ခဲလၢာ်ကယဲၢ်အိၣ်ဝဲ 100 ဖျၢၣ်, ဒီး BDS program အိၣ်ဝဲဂၤ 20 ဖျၢၣ်လၢအမဲရကၤ, ဒီးအဝဲဒၣ်ပဟဲထံၣ်လိာ်ပသး, ဒီးစံးဘျုးဘၣ်ကစၢ်ယွၤဒိၣ်မးလီၤ. ဘၣ်ဆၣ်ယၤ servant leader န့ၣ် နမၤန့ၢ်ဖဲသိးလဲၣ်. ကိးဘျီဒီး ယမ့ၢ်သိၣ်လိ servant leader န့ၣ် ယဘၣ်စံးဘျုးက့ၤပှၤလၢအဟ့ၣ်လီၤယၤဆိကတၢၢ် လၢ servant leader န့ၣ် သိၣ်လိယၤဆိကတၢၢ်န့ၣ် မ့ၢ်ဝဲဒၣ်သရၣ်ဒိၣ် Doctor Simon ဖဲယထီၣ်လံာ်စီဆှံကၠိ 3 နံၣ်တနံၣ်န့ၣ် အဝဲ စးထီၣ်သိၣ်လိယၤဘၣ်ဃးဒီး servant leader, ယိၤပှၤကိးဂၤဒဲးကသ့ၣ်ညါ သရၣ်ဒိၣ် Doctor Simon, သရၣ်ဒိၣ် Doctor Simon န့ၣ် မ့ၢ်ဝဲဒၣ် တၢ်ခ့တၢ်ပာ်ခိၣ်နၢ် model ဂ့ၤကတၢၢ်လၢယဂီၢ်, ဒီးအဝဲသိၣ်လိယၤဘၣ်ဃးဒီး servant leader, စးထီၣ်လၢယမၤလိဒံးအီၤန့ၣ် ယသးစဲလၢတၢ်ဂ့ၢ်ဝဲ, ဒီးအဝဲသူဝဲတၢ်ဆၢကတီၢ်ဒီးယၤ, အဃိဒီးအဝဲဒၣ် ယမၤအါထီၣ်ဒိၣ်ထီၣ်တၢ်ဂ့ၢ်ခိၣ်တီဝဲ, ဒီးလၢခံဒီးယလဲၤမၤလိဝဲဒၣ် တၢ်ဂ့ၢ်ဝဲအံၤ လၢ Fuller Theological Seminary, ယဒုးသ့ၣ်ညါလီၤသးတကဲး ယမံၤန့ၣ်အဝဲဒၣ်, ယမံၤန့ၣ်အအိၣ်ခံယုၢ်ယၤန့ၣ်, ကယုၢ်သၢယုၢ်ဒံး, တၢတယုၢ်န့ၣ် ယအိၣ်ဖျဲၣ်ထီၣ်တီၤတီၤန့ၣ် ပှၤကိးယၤလၢညိၣ်ဝ့, ညိၣ်ဝ့, ယအိၣ်ဖျဲၣ်ထီၣ်လၢပှၤဘၣ်သီခါ ပှၤအီၣ်ဃဲၤ အဟံၣ်ဖိဃီဖိ, ယဖုကဲတၢ်မုၣ်ဃၢ်အခိၣ်, ယပၢ်ကဲတၢ်မုၣ်ဃၢ်သရၣ်, ကကိးန့ၢ်အဖိမံၤန့ၣ် ဘၣ်ကိးဘၣ်ကး တၢ်မုၣ်ဃၢ်သရၣ်ကီၢ်ကၢ, တၢ်မုၣ်ဃၢ်သရၣ်လဲၤလဲၤကးလၢ အဝဲဒၣ်ကယုၢ်န့ၣ်မံၤန့ၣ် ဟဲလၢတီၤသူ, တီၤသူတၢ်မုၣ်ဃၢ်သရၣ်, ယုၢ်န့ၣ်ယမံၤလၢညိၣ်ဝ့, လၢခံဒီးအဝဲဒၣ် ယပကိးယၤညိၣ်ဝ့ ညိၣ်ဝ့, ယဒိၣ်ထီၣ်ဒီးတီၤသူသရၣ်တဂၤဟဲကဒီး, တဲဝဲဒၣ် နမံၤန့ၣ်ညိၣ်ဝ့န့ၣ် အဝဲဒၣ်ဆူၣ်နၢ်ဆိး ကိးလီၤပှၢ်အီၤကဲး, ကိးလၢအဝဲဒၣ်ညိၣ်ဖိ, ကိးက့ၤညိၣ်ဖိ, ဒီးယကိးယၤညိၣ်ဖိ ညိၣ်ဖိ, ယလဲၤတုၤလၢအဝဲဒၣ်လံာ်စီဆှံကၠိ မိၢ်မိၢ်ထူတဲတမံၤန့ၣ် ကနၣ်ဒိဘၣ် တဲဝဲဒၣ်, ကပၤက့ၤဒီးပယီၤဘျၣ် တဲဝဲ, မိၢ်မိၢ်ထူတဲကိးက့ၤတမံၤလၢအကိးက့ၤယၤလၢကၠီ ကၠီန့ၣ်ကနၣ်မုာ်ကီး, ပှၤတဲညိၣ်ဖိန့ၣ်ဘျဲၣ်ဂၤလဲၣ် ကၠီဘျဲၣ်ဂၤလဲၣ် ယတဲပှၤန့ၣ်ကကိးလီၤ အဝဲဒၣ်, မံၤကနၣ်မုာ်ခဲလၢာ်, ဒီးယမံၤအဝဲဒၣ်လၢအိၣ်လၢ passport အပူၤန့ၣ်, ယမံၤမ့ၢ်ဝဲဒၣ်ညိၣ်ဖိ, အဝဲဒၣ် ယဖျိထီၣ်ဝဲဒၣ်လၢ KKBC လံာ်စီဆှံကၠိလၢနံၣ် 2000, ဒီးမ့ၢ်ဝံၤဒီးအဝဲဒၣ်ယက့ၤမၤလိက့ၤ MA, ယ major လၢ Business English လၢ Chiang Mai Rajabhat University, ဒီးယဖျိထီၣ်ဝဲဒၣ် MA လၢ International Program လၢ Payap University, ဒီးအဝဲဒၣ်ယဖျိထီၣ်ဝဲဒၣ် Doctor in Leadership လၢ Fuller Theological Seminary လၢ Pasadena လၢ California. ဒီးယတၢ်မၤမိၢ်ပှၢ်ခီန့ၣ် ခဲအံၤန့ၣ် မ့ၢ်ဝဲဒၣ် ယကဲဝဲဒၣ် Founder, President and CEO Servant Leadership Ministry International, အဝဲဒၣ်ဒီးတဘျီဃီန့ၣ် ယမ့ၢ်ဝဲဒၣ်တၢ်အိၣ်ဖှိၣ်သရၣ်ဒိၣ် Lead Pastor လၢတၢ်အိၣ်ဖှိၣ်ထံက့ၢ်ခံကညီဘျၢထံ. ဘၣ်မနုၤဃိလၢယဒုးအိၣ်ထီၣ်တၢ်ကရၢကရိခါအံၤလီၤ. ဖဲယဖျိထီၣ်ဝဲဒၣ် Fuller ဝံၤအလီၢ်ခံန့ၣ် ယန့ၢ်ဘၣ်ဝဲဒၣ် copyright ဘၣ်ဃးဒီးတၢ်မၤဝဲဒၣ် Biblical Servant Leadership Development ဒီးအဝဲဒၣ် ဒ်သိးတၢ်မၤအံၤကဘၣ်ထံကီၢ်တၢ်သိၣ်တၢ်သီဒီးအဝဲဒၣ် ဒိၣ် အဝဲဒၣ်ပဒုးအိၣ်ထီၣ် non-profit organization လၢခံဒီးပဒိၣ်ဟ့ၣ်ပှၤတၢ်ခွဲးတၢ်ယာ်လၢအဝဲဒၣ်ပမၤတၢ်ဝဲအံၤ ဘၣ်ဃးဒီး servant leadership ministry လၢပကဖီၣ်စိၤသ့ၣ်တဖၣ် အခဲအံၤန့ၣ် အဝဲဒၣ်ပ servant leadership ministry န့ၣ် ပဖီၣ်ဝဲဒၣ်စိၤလွံၢ်ဖျၢၣ် ministry ခံခါ စိၤတၢတဖျၢၣ်န့ၣ် လၢမ့ၢ်ဝဲဒၣ် ကီၢ်သူလ့ၤကညီဘျၢထံခရံာ်ဖိလံာ်စံစိၤဒီး college စိၤ international online study ကီၢ်သူလ့ၤလံာ်စံစိၤ ယဆိကမိၣ်တနီၤ စိၤဖိနီၣ်လံာ်ဖဲအံၤကအိၣ်ဒီဒူၣ် လၢပှၤစးထီၣ်စိၤဆိကတၢၢ်တဂၤလၢမ့ၢ်ဝဲဒၣ် စိၤခိၣ်ဆိကတၢၢ်တဂၤ လၢမ့ၢ်ဝဲဒၣ်ဖုသရၣ်ဒိၣ်ကဲရလံၤ, ဖုသရၣ်ဒိၣ်ကဲရလံၤ အိၣ်ဒီးတၢ်မံမီၢ်လၢကီၢ်သူလ့ၤလံာ်စံစိၤန့ၣ် မုၢ်တနံၤန့ၣ် ကလဲၤလီၢ်ကူၣ်ဒီးဘ့ၣ်လီၤ. အအိၣ်ဒီးတၢ်မံမီၢ်ဝဲန့ၣ် ဖဲန့ၣ်အဝဲဒၣ်စးထီၣ်ဝဲဒၣ်ပှၤစိၤဖိဃုဂၤလီၤ. ဒီးယွၤဘျုးဖှိၣ်ကိးလၢနံၣ် 40 လၢကစၢ်ယွၤဆှၢလံာ်စံစိၤ ကီၢ်သူလ့ၤလံာ်စံစိၤတဖျၢၣ်အံၤ လၢတၢ်ကဆူးတၢ်ကတဲာ် လၢတၢ်ဒုးတၢ်ယၤ အကဆူးကတဲာ် ကစၢ်ယွၤဆိၣ်ဂ့ၤလံာ်စံစိၤတဖျၢၣ်အံၤ မိၢ်လံာ်စံစိၤတဖျၢၣ်အံၤ တုၤလၢအနံၣ် 40 ဘၣ်ဒီး စိၤဖိနီၣ်လံၤလီၢ်ကူၣ်ဒီးဘ့ၣ်ညါ ဒီးအဝဲဒၣ် ကြၢးမိၢ်ပှၢ် အိၣ်ဒီးတၢ်အၢၣ်လီၤလၢ ကဒုးအိၣ်ထီၣ်ဝဲဒၣ် တၢ်မၤလိလၢကလံၤကျါ ကီၢ်သူလ့ၤလံာ်စံစိၤလၢကလံၤကျါ ဒီးအဝဲ အိၣ်ဒီးတၢ်အၢၣ်လီၤ မ့ၢ်ဝံၤဒီး စးထီၣ်အးလီၤလၢယစုပူၤ ဒီးအဝဲဒၣ်ပစးထီၣ်ဘၣ်အီၤ နံၣ်ခံနံၣ်လံ. အခဲအံၤန့ၣ် အဝဲဒၣ်မ့ၢ်ဝဲဒၣ်ပစိၤသရၣ် ဒီးပှၤမၤသကိးတၢ်သ့ၣ်တဖၣ်လၢအသိၣ်လိတၢ်လၢကီၢ်သူလ့ၤလံာ်စံစိၤလၢကလံၤကျါ ပၣ်ဃုာ်ဒီးသရၣ် Doctor Annie မူဖံ အဝဲသိၣ်လိစၢၤပတၢ်က့ၤ စိၤခံဖျၢၣ်တဖျၢၣ်လၢမ့ၢ်ဝဲဒၣ် ကရ့ၣ်နံၤဘျၢထံ Theological Bible School သရၣ်ဒိၣ်စီၤဖါအိၣ်ဖံ ဒ်န့ၣ်စိၤပှၤဟံၣ်ကူၣ်တၢ် ဒီးကရ့ၣ်နံၤလံာ်စံစိၤန့ၣ် အဝဲဒၣ် အိၣ်နံၣ် 40 လၢဘၣ်ထွဲဒီးကီၢ်ပူၤ ဒီးဘၣ်ထွဲဒီးကရ့ၣ်နံၤဘျၢထံ စးထီၣ်အဝဲသ့ၣ်အိၣ်ဒီးတၢ်အၢၣ်လီၤ ဒ်သိးစိၤကလဲၤဆူညါအဂီၢ်ဒီးအးလီၤလၢပ ministry စုပူၤ ဒီးပဘၣ်ကွၢ်ထွဲက့ၤစိၤဝဲအံၤ ဒီးစိၤတၢဖျၢၣ်တဖျၢၣ်လၢပကွၢ်ထွဲအီၤ လၢဒ်အဝဲဒၣ်ယဖီၣ်ဒ်မ့ၢ်စိၤခိၣ်ဒိၣ်အသိး လၢမ့ၢ်ဝဲဒၣ်တၢ်မုၢ်လၢ်ကညီဘျၢထံခရံာ်ဖိလံာ်စံစိၤ ဖုသရၣ်ဒိၣ်ကၠီဒူ မ့ၢ်ဝဲဒၣ်စိၤပှၤပၢၤလီၢ်ဆ့ၣ်နီၤ သရၣ်ဒိၣ်လၢမူမၤတ့ၢ် မ့ၢ်ဝဲဒၣ်စိၤကမ့ၢ်တ့ၢ် ပှၤသူၣ်က့သးပှၢ်သ့ၣ်တဖၣ်အိၣ်ဒီးတၢ်မံမီၢ် လၢကအိၣ်ဒီးလံာ်စံစိၤ ဒီးအိၣ်ဒီး လံာ်စံစိၤဝဲအပတီၢ်ကထီထီၣ်အဂီၢ် လၢအဝဲဒၣ်ထံဆဲးကီၢ်ဆဲးဝဲန့ၣ် ဒီးပဒုးအိၣ်ထီၣ်အီၤ အဝဲဒၣ်စံးဘျုးကစၢ်ယွၤတနံၣ်ညါအံၤ ပပှၤကၠိဖိ အဝဲဒၣ်အိၣ်ဝဲဒၣ်အဂၤ 60 ဘျဲၣ် ကဲကီးတနံၣ်အါထီၣ်ဃိဒီး ပဘၣ်အဝဲဒၣ်ပဘၣ်ပာ်ပနီၣ်က့ၤအီၤတက့ၢ်. ယွၤဘျုးဖှိၣ်ကိးကစၢ်ယွၤဆှၢပှၤ အဃိန့ၣ် အဝဲဒၣ်ကၠိအံၤန့ၣ် တမ့ၢ်အဝဲဒၣ် ပတဲမး တမ့ၢ် underground ကၠိဘၣ်, ကၠိဝဲအိၣ်ဒီးတၢ်ကရၢကရိလီၤတံၢ်လီၤဆဲး လၢပခီဖျိလၢကၠိအတၢ်လဲၤဆူညါဘၣ်ထွဲလိာ်သးဒီးတၢ်ကရၢကရိအဖုၣ်အဃိဒီး ပဂုာ်ကျဲးစၢးအဝဲဒၣ် ဒုးသ့ၣ်ညါအဝဲဒၣ်တၢ်ကရၢကရိသ့ၣ်တဖၣ်လၢ ပတၢ်ဘၣ်ထွဲဒီးကၠိသ့ၣ်တဖၣ်လၢပမၤသကိး ကၠိတဖျၢၣ်ဖျၢၣ်န့ၣ် အိၣ်ဒီးတၢ်ကရၢကရိဒၣ်ဝဲ KKBC online ဘၣ်ထွဲဒီး KKBC ကရၢမိၢ်ပှၢ် လံာ်စီဆှံကၠိ ကရ့ၣ်နံၤဘၣ်ထွဲဒီးကရၢနံၤဘျၢထံလံာ်စီဆှံကၠိ အဝဲတၢ်မုၢ်လၢ်ကညီဘျၢထံဘၣ်ထွဲဒီး Servant Leadership Ministry ပကွၢ်ထွဲအီၤ ဒီးကၠိသၢဖျၢၣ်တဖျၢၣ်လၢအမ့ၢ်ဝဲဒၣ် Servant Leadership Academy ပအိၣ်ဒီးအဝဲဒၣ် ကၠိဖျၢၣ်အံၤ ဒ်သိးယတဲန့ၣ် အဝဲဒၣ် ပှၤလၢအသူၣ်လီၤန့ၢ်ယၤ တၢ်က့တၢ်ခွး တၢ်မၤဝဲန့ၣ်မ့ၢ်ဝဲဒၣ် သရၣ်ဒိၣ် Doctor Simon အဃိဒီး ပမၤတအိၣ်ဒီးခဲန့ၣ် ပဒုးကဲထီၣ်လၢအဝဲဒၣ်ကၠိ ပပှၤကၠိဖိတနံၣ်ညါအံၤ အိၣ်ဝဲဒၣ် ပှၤမၤလိတၢ်ခဲလၢာ်ခဲဆ့ အိၣ်ဝဲဒၣ်ဃိးကီး Servant Leadership Academy ပှၤမၤလိတၢ်အိၣ်ဝဲဒၣ်အဂၤ 400 ဘျဲၣ် အဃိဒီးပစံးဘျုးဘၣ်ကစၢ်ယွၤ အအံၤမ့ၢ်ဝဲဒၣ် ကၠိသ့ၣ်တဖၣ်လၢအဝဲဒၣ်ဘၣ်ထွဲဒီး ယၤ လၢပဖီၣ်အီၤ အဝဲဒၣ်လၢ တၢ်မၤအဂီၢ် ဒီးပကၠိသ့ၣ်တဖၣ်န့ၣ် အဝဲဒၣ် ပဂုာ်ကျဲးစၢးမၤဒ်သိးကဘၣ်ထံကီၢ်တၢ်သိၣ်တၢ်သီ ယွၤဘျုးဖှိၣ်ဃိဒီး အဝဲဒၣ်ပဒိၣ်ဟ့ၣ်ပှၤတၢ်ခွဲးတၢ်ယာ် ပဒုးအိၣ်ထီၣ်ဒ် non-profit organization လၢ ပဒုးအိၣ်ထီၣ်ဝဲဒၣ်လံာ်စီဆှံကၠိသ့ ဒီးကၠိသ့ၣ်တဖၣ်န့ၣ် ဘၣ်ဝဲဒၣ်ထံကီၢ်တၢ်သိၣ်တၢ်သီ ဒီးဘၣ်ဝဲလဲၤဒ်တၢ်ကရၢကရိအသနူအိၣ်ဝဲအသိးန့ၣ်လီၤ. ဒီးယမၤဘၣ်ဃးဒီး servant leader ယအဲၣ်ဒိးသိၣ်လိ servant leader တမ့ၢ်အဆိကတၢၢ်တဘျီဘၣ်. ယသိၣ်လိလၢအဝဲဒၣ်ကီၢ်ကၠီၣ်တဲၣ်အီၤန့ၣ် ယဆိကမိၣ်သကုၤလီၤဂာ် အဝဲဒၣ်ကရၤလီၤသးသကုၤလၢကီၢ်ကၠီၣ်တဲၣ် ပလဲၤသိၣ်လိ servant leader လၢအဝဲဒၣ်တၢ်ဆါဟံၣ် တၢ်ဆါဟံၣ်သ့ၣ်တဖၣ်သ့ၣ်မၤလိဝဲဒၣ် servant leader တၢ်က့တၢ်ပှၤအခိၣ်နၢ် ဒီးပမၤဝဲဒၣ် servant leader လၢကၠိသ့ၣ်တဖၣ် ခရံာ်ဖိကၠိ ပဒိၣ်ကၠိ လၢအဝဲဒၣ်မၤဘၣ်ဃးဒီး servant leader ပလဲၤသိၣ်လိ ဒီးအဝဲဒၣ်ပှၤကၠိဖိသ့ၣ်တဖၣ်, ဒီးပလဲၤသိၣ်လိ servant leader လၢ university လၢ Payap University ပှၤကၠိဖိသ့ၣ်တဖၣ်မၤလိဝဲဒၣ် servant leader အံၤ, ဒီးပ main office န့ၣ် အိၣ်ဝဲဒၣ်လၢအဝဲဒၣ် Payap University ပူၤ, ဒီးပသိၣ်လိအဝဲဒၣ် servant leader လၢလံာ်စီဆှံကၠိ လံာ်စီဆှံကၠိသ့ၣ်တဖၣ်, အမ့မ့ၢ်က့ၤ ဘၣ်က့ၤသိၣ်လိအဝဲဒၣ် servant leader လၢ ကရၢမိၢ်ဝါလံာ်စီဆှံကၠိ, ကၠိဖိလၢအဖျိထီၣ်လၢအဝဲဒၣ် ကဖျိထီၣ်တနံၣ်ညါ အိၣ်ဝဲဒၣ်အဂၤ 100, တနံၣ်ညါပကရၢမိၢ်ဝါလံာ်စီဆှံကၠိ online ဒီးအဝဲဒၣ် on-site န့ၣ် ပှၤကၠိဖိအိၣ်ဝဲဒၣ်ခဲလၢာ်ခဲဆ့ 800 ဖျၢၣ်, ဒီးပှၤကၠိဖိသ့ၣ်တဖၣ်န့ၣ် တုၤအဖျိထီၣ်ဘျီန့ၣ် ကဘၣ်ဖျိထီၣ်ကန့ၢ်ဝဲဒၣ်လံာ်ခံဘ့ၣ်, Servant Leadership Academy အလံာ်သးဘ့ၣ်, ဒီးအဝဲဒၣ် BTS အဝဲဒၣ်လံာ် degree တဘ့ၣ်, အဃိဒီးအဝဲဒၣ်ယမ့ၢ်က့ၤန့ၣ် ဘၣ်က့ၤသိၣ်လိလၢက့ၤအိၣ်လၢ Bangkok န့ၣ်တနွံ, ဒီးက့ၤအိၣ်လၢကရ့ၣ်နံၤတနွံ, ဘၣ်မနုၤလဲၣ် ပှၤကၠိသ့ၣ်တဖၣ်န့ၣ် ကဖျိထီၣ်ဝဲဒၣ်လၢလါ March, ဒီးမ့မ့ၢ်ဒီးအဝဲဒၣ်ပဘၣ်လဲၤဆူအဝဲဒၣ်တကိးလး လၢပှၤကၠိဖိကဖျိထီၣ်ဝဲဒၣ် servant leadership အဂီၢ်, ဒီးအဃိန့ၣ် အဝဲဒၣ်ပထံၣ်ဘၣ် ပှၤဟးသိၣ်လိလၢတၢ်အိၣ်ဖှိၣ်ပူၤ လၢကရူၢ်ကဝီၤပူၤ လၢကီၢ်ကၠီၣ်တဲၣ် ပၣ်ဃုာ်ဒီးသရၣ်ဒိၣ်, သရၣ်ဒိၣ်ကရၢ, ယဲဒၣ်ဒ်ယမ့ၢ်အဝဲဒၣ် ယဟံးမူဒါလၢတၢ်ကရၢကရိဒ်မ့ၢ် TKBC သရၣ်သမါ သရၣ်ဒိၣ်ကရၢပှၤပၢၢ်စ့, ဒီးယီၤဂ့ၤပီညါကမံးတံာ် ပသရၣ်ဒိၣ်သ့ၣ်တဖၣ်န့ၣ် ခံနံၣ်တဘျီ ပမၤယွၤတၢ်မၤလိ ဒ်သိး ပမၤယွၤတၢ်မၤလိ တၢ်ဂ့ၢ်ခိၣ်တီလၢအဝဲဒၣ်ပမၤန့ၣ်မ့ၢ်ဝဲဒၣ် တၢ်ခ့တၢ်ပှၤခိၣ်နၢ် servant leader ပှၤကးယၤဘၣ်မနုၤဃိလၢ နဘၣ်မၤသရၣ်သမါသ့ၣ်တဖၣ်န့ၣ် လၢ servant leader မုၢ်မဆါတၢ်လၢတၢ်လၢဒီးပှၤန့ၣ် ယဆိကမိၣ်အဝဲဒၣ် ဟီၣ်ခိၣ်န့ၣ် ဟဲက့ၤသူအီၤဝဲဒၣ်ကစၢ်ယ့ၣ်ၡူးခရံာ်သနူ servant leader န့ၣ် ပထုးထီၣ်လၢပှၤကညီကျိာ် ယဘၣ်စံးဘျုးဘၣ်သရၣ်ဒိၣ်စီၤပၤန့ၣ် သရၣ်ဒိၣ်ဝါလ့ လၢယဟဲသိၣ်လိ servant leader လၢအမဲရကၤ လၢ Canada န့ၣ် ပဟးအဝဲဒၣ်သရၣ်ဒိၣ်စီၤပၤ ဒီးသရၣ်ဒိၣ်ကၠီဒူဒီးသရၣ်ဒိၣ်ဝါလ့ အဝဲဒၣ်ပမၤသကိးတၢ်ဂ့ၢ်ဝဲ အဝဲတဲဝဲဒၣ်နတၢ်ဂ့ၢ်တဂၤအံၤန့ၣ် နဘၣ်ကိးလၢအဝဲဒၣ် ကစၢ်ယ့ၣ်ၡူးခရံာ်နီၢ်သးတၢ်ကူၣ်သ့လီၤ. ယၤသိၣ်လိယတပာ်သူၣ်ပာ်သးဘၣ်, အဃိန့ၣ်ဘၣ်စံးဘျုးဘၣ်သရၣ်ဒိၣ်စီၤပၤဒီးသရၣ်ဒိၣ်ဝါလ့လၢဟ့ၣ်ယၤတၢ်ကတိၤဝဲ, ပှၤကၠိဖိတဂၤ လၢအအိၣ်လၢ Minnesota မၤလိ Servant Leadership Academy အမံၤလၢသရၣ်ဘူကၠါ, သရၣ်ဘူကၠါတဲဝဲဒၣ် တၢ်ဝဲန့ၣ်နဘၣ်ကိးလၢကစၢ်ယ့ၣ်ၡူးခရံာ်အဲၣ်သ့ တဲဝဲဒၣ်, ယကနၣ်မ့ၢ်ကစၢ်ယ့ၣ်ၡူးခရံာ်အဲၣ်သ့, ဒီးမ့မ့ၢ်လၢအဝဲဒၣ်သရၣ်ဒိၣ်စီၤပၤဒီးသရၣ်ဒိၣ်ဝါလ့ဒီး ကစၢ်ယ့ၣ်ၡူးခရံာ်တၢ်ကူၣ်သ့ ကစၢ်ယ့ၣ်ၡူးခရံာ်တၢ်ကူၣ်သ့ဧါ, ကစၢ်ယ့ၣ်ၡူးခရံာ်အဲၣ်သ့ဧါ, ယဆိကမိၣ်ဒ်သိးလိာ်သးလၢပှၤလၢနၢ်ပၢၢ်သ့တခါ, တၢ်လၢတၢ်လၢပှၤလၢမုၢ်မဆါနံၤညါ ယဟးသိၣ်လိတၢ်လၢ 15 နံၣ်တီၢ်ပူၤ ယမၤဝဲဒၣ် research ဘၣ်ဃးဒီး servant leader ဟီၣ်ခိၣ် ဖဲယလဲၤမၤလိအဝဲဒၣ် servant leader လၢ California လၢ Pasadena န့ၣ် ပှၤမၢပလဲၤကွၢ်ဒီးအဝဲဒၣ် company သ့ၣ်တဖၣ် လၢအဟးက့ၤသူအီၤဝဲဒၣ်ကစၢ်ယ့ၣ်ၡူးခရံာ်အသနူအံၤ လၢကမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အဲၣ်သ့န့ၣ်, ဒီးအဝဲဒၣ် company သ့ၣ်တဖၣ်န့ၣ် ဒိၣ်ထီၣ်ထီထီၣ်ခဲန့ၣ် ထံၣ်ဘၣ်အိၣ်ဒီးသရၣ်လါဟ့, သရၣ်လါဟ့န့ၣ် မ့ၢ်ဝဲဒၣ်ယ coordinator လၢ servant leadership ဒီးမ့ၢ်ပှၤကၠိဖိ, ဒီးမ့ၢ်သရၣ်က့ၤ မ့ၢ် coordinator အ company န့ၣ် လၢအမ့ၢ်ဝဲဒၣ် Cargill သူဝဲဒၣ် servant leadership 100% ဒီးအဝဲဒၣ် ယၤထံၣ်လၢတၢ်အိၣ်ဖှိၣ်ဒီး တၢ်ကရၢကရိလၢတၢ်အိၣ်ဖှိၣ်န့ၣ် ပှၤသူအီၤပသနူ ပလဲၤကိးသူအီၤဒီးဟီၣ်ခိၣ်သနူဒီး ယလဲၤဒုးအိၣ်ဖှိၣ်ဘျီ လၢတၢ်အိၣ်ဖှိၣ်န့ၣ် မုၢ်ဂၤတဂၤကလးအဖိ, တဲဝဲအဖိယဟးဘၣ်တဲတၢ်ဂ့ၢ်ဝဲ တဲမုၢ်ဂၤယကတဲအီၤနဂ့ၢ်အီၤ တၢ်ဘၣ်မ့ၢ်တဲဘၣ်တဲဝဲဒၣ် တကလးဖိ, အဖိခွါ, ဖိခွါနကၢၣ်သံကျူသံန့ၣ် တဲဝဲဒၣ်, အဖိခွါတဲကၢၣ်ဒံးလီၤ ပမၤတၢ်ဒီးနမ့ၢ်ကၢၣ်နၤန့ၣ် နကၢၣ်တဲဝဲဒၣ် ကၢၣ်ဒံးလီၤ, အမိၢ်တဲဒံး အဖိတဲဒံး, နကၢၣ်န့ၣ်လၢကၢၣ်လီၤကၢ်သရၣ်န့ၣ်တဲဝဲ, ယဆိကမိၣ်လီၤကၢ်ဒီးသရၣ်ဒ်လဲၣ်, တၢ်တဲဒၣ်တဲကွၢ်တၢ်က့ၤသ့ၣ်ပူၤဖဲန့ၣ်ဒီး, အလီၤကၢ်သရၣ်ဒီးဖိခွါတဲလီၤကၢ်သရၣ်ဒံးလီၤ, သရၣ်န့ၣ်ဟးပဖီဂ့ၤအဆီဒီး အလီၤကၢ်သရၣ်န့ၣ် တၢ်အီၣ်မ့ၤသံကၢၢ်လီၤခီဒီး တၢ်ကၢၣ်တဲဝဲ, ယဆိကမိၣ်, ယဆိကမိၣ်ကဲသရၣ်သမါအံၤ, ဘၣ်ဘျီဘျီအဝဲဒၣ် ပကွၢ်ပစူၣ်ပှၤလၢအခိၣ်လၢအခီၣ်က့ၤလီၤ, ဒီးသရၣ်န့ၣ်တဲဝဲဒၣ် တၢ်ကၢၣ်တုၤဒၣ်လဲာ်လၢအီၣ်မ့ၤတသံကၢၢ်လီၤခီဘၣ်, ဒီးဘၣ်ဘျီဒီး ဘဲဒီးသံကၢၢ်က့ၤ တၢ်အိၣ်ဖှိၣ်ဖိထုးဒီးမ့ၢ်ထုးဒီးမ့ၢ်, အဝဲပထုးက့ၤ ပထုးက့ၤ, လၢခံတၢ်ဝဲဒၣ်ယမၤယကူၣ်ဝံၤလံ, ဒ်သိးပှၤကတဲ သုတတဲလၢယကၢၣ်တဂ့ၤ, ယတဲဝဲ, နသံကၢၢ်ယလီၤခီ တကၠီၤဝဲဒီး ယကသံကၢၢ်ဒၣ်ဝဲလီၤ ယတဲဝဲ, အဝဲ, တၢ်လၢတၢ်ရီပှၤမုၢ်မဆါန့ၣ်, ပဝဲဒၣ်လၢကဲယွၤခ့ယွၤခွါသ့ၣ်တဖၣ်, ကဲသရၣ်ဒိၣ်သ့ၣ်တဖၣ်, လၢညါယမၤစၢၤဝဲလံဒီး ယကဲသရၣ်ဒိၣ်ဒံးဘၣ် ယတဲကူၣ်ဘၣ်ပှၤတဲဝဲဒ်, အဝဲဒၣ်ကဲသရၣ်န့ၣ်, သရၣ်ဒိၣ်န့ၣ် ယွၤပှၤဒိးဖှိၣ်တဲဟူအီၤတဂ့ၤနီၤ, လၢခံပကဲသရၣ်ဒိၣ်ပတဲဘူၣ်ယ့ၤတဲ, အဝဲဒၣ်, အလီၤ ပတၢ်ပ့ၤနီၣ်လီၤ ပတဲမးဒ်လဲၣ် ပလီၢ်ပလၤလၢပန့ၢ်ဘၣ်လၢမ့ၢ်ဝဲဒၣ် တၢ်ခ့တၢ်ဖးခိၣ်နၢ်, သရၣ်ဒိၣ်န့ၣ် အဝဲဒၣ်အခီပညီန့ၣ်မ့ၢ်ဝဲဒၣ်, မ့ၢ်ဝဲဒၣ်တၢ်ဟံးအါထီၣ်မူဒါ, တမ့ၢ်ဒိၣ်ထီၣ်ဘၣ်ဒီး တခါန့ၣ်, ဘၣ်ဒီးပဆိကမိၣ်လၢအဝဲဒၣ် ပဒိၣ်ထီၣ်န့ၣ် ညၣ်အုၣ်တဘၢ, အဝဲဒၣ် ညၣ်အုၣ်တဘၢ, ဒီးပမံၤနီၢ်ကီၢ်ဂၤန့ၣ် မ့ၢ်ဝဲဒၣ် တၢ်ခ့တၢ်ဖး ဟံးအါထီၣ်တၢ်ခ့တၢ်ဖး, ပအခီပညီယတဲလိာ်ကွဲဘၣ် သရၣ်သ့ၣ်တဖၣ်ယတဲအီၤ, ပမ့ၢ်ကဲသရၣ်ဖိဒီး ပမ့ၢ်မ့ၢ်မ့ၢ်တတုၤဃၢလီၤခီဘၣ်န့ၣ် က့ၤဝဲကဲသရၣ်ဒိၣ်ဂၤဖိ ပမၤအါထီၣ်က့ၤဒၣ် ယတဲဒ်န့ၣ်, အတဲဒ်န့ၣ်သ့ဝဲလဲၣ်, တအိၣ်ဒံးဒီးပှၤတၢ်အိၣ်ဖှိၣ်ဖိထုးက့ၤလံဒီး အဝဲဒၣ် ပသ့ၣ်ညါလီၤပသးလၢပမ့ၢ်ဝဲဒၣ် ယွၤခ့ယွၤခွါအံၤ ကစၢ်ယွၤကိးပၤ, ဒီးပလဲၤသိၣ်လိစၢၤဝဲလံဒီး အဝဲဒၣ်လၢ တၢ်အိၣ်ဖှိၣ်သ့ၣ်တဖၣ် လၢ လဲၤစးထီၣ်လၢအဝဲဒၣ် USA, USA န့ၣ်လၢသရၣ်ဒိၣ်, သရၣ်ဒိၣ်ဒံးဘၣ် Doctor Edmund သရၣ်ဒိၣ်လၢအဆိလီၤဂာ်, Doctor Edmund တၢ်အိၣ်ဖှိၣ်ဒီးလဲၤတဆီတဆီ, ပလဲၤသိၣ်လိစၢၤဝဲလံဒီးလၢအဝဲဒၣ်တၢ်အိၣ်ဖှိၣ် Canada သရၣ်ဒိၣ်ဝၤလံကျဲလီၤဝဲဒၣ်, ဒီးလဲၤသိၣ်လိဝဲဒၣ် စၢၤဝဲလံဒီးလၢ Australia တၢ်အိၣ်ဖှိၣ်သ့ၣ်တဖၣ်, ဒီးတနံၣ်တဘျီန့ၣ် ပမၤဝဲဒၣ် ပကိး National Servant Leadership Conference လၢကီၢ်ကၠီၣ်တဲၣ်န့ၣ် ပကွဲမုာ်ဝဲဒၣ် denomination ကိးခါဒဲးအခိၣ်အနၢ်သ့ၣ်တဖၣ် အသရၣ်သမါသ့ၣ်တဖၣ် ဟဲလၢအဝဲဒၣ် မၤဝဲဒၣ် Servant Leadership Conference န့ၣ် ပမၤသကိးဒီး Billy Graham Association ဒီးအဝဲဒၣ် สภาคริสตจักร CCT ဒီးတနံၣ်တဘျီတနံၣ်တဘျီပမၤဝဲဒၣ် တၢ်မၤလိဝဲ လၢကီၢ်ကၠီၣ်တဲၣ် အဃိဒီးန့ၢ်ဘၣ်တၢ်ခွဲးတၢ်ယာ်လၢသိၣ်လိဝဲဒၣ် servant leader လၢအဝဲဒၣ် ကီၢ်ကၠီၣ်တဲၣ် တၢ်အိၣ်ဖှိၣ်ဖးဒိၣ် မၤဝဲဒၣ်ခံနံၣ်တဘျီ servant leader န့ၣ် ပကးထီၣ်လၢလံာ်စီဆှံ လူၤကၣ်အဆၢဒိၣ် 2 အဆၢဖိ 52, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့ လၢအဘၣ်ပှၤကညီအသး ဒီးဘၣ်ဝဲဒၣ်ကစၢ်ယွၤအသးဝဲ, တၢ်ကတိၤဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဒိၣ်ထီၣ်အံၤန့ၣ်, ကစၢ်ယ့ၣ်ၡူးခရံာ်တမ့ၢ်ထဲလၢအဒိၣ်ထီၣ်တက့ၢ်ဘၣ်, တမ့ၢ်ထဲလၢအဒိၣ်ထီၣ်လၢသူၣ်လၢသးတက့ၢ်ဘၣ်, ကစၢ်ယ့ၣ်ၡူးခရံာ်ဒိၣ်ထီၣ်လၢနီၢ်ခိ, ဒီးကစၢ်ယ့ၣ်ၡူးခရံာ်အတၢ်ဒိၣ်ထီၣ်န့ၣ် အိၣ်ဒီးတၢ်ကူၣ်သ့ လၢနီၢ်ခိယ့ၣ်, လၢနီၢ်သး, ဘၣ်ဝဲဒၣ်ပှၤကညီအသး, ဒီးဘၣ်ဝဲဒၣ်ကစၢ်ယွၤအသး servant leader န့ၣ် အဝဲဒၣ် တုၤပမၤလိန့ၣ် ပကထံၣ်ဝဲဒၣ် တၢ်လၢပဘၣ်ပာ်သူၣ်ပာ်သးန့ၣ် အဝဲဒၣ်တၢ်ကတိၤအိၣ်ဝဲဒၣ်ခံခါ, တၢန့ၣ်အဝဲဒၣ် servant, servanthood လၢမ့ၢ်ဝဲဒၣ်တၢ်ခ့တၢ်ပှၤ, ပဝဲဒၣ်သ့ၣ်တဖၣ်အံၤန့ၣ် ပှၤဘၣ်တၢ်ကိးပှၤလၢပကမၤတၢ်ခ့တၢ်ပှၤတၢ်မၤ, ပဝဲဒၣ်သရၣ်ဒိၣ်ကရၢလၢကီၢ်ကၠီၣ်တဲၣ်န့ၣ် ပမၤထိလၢအမ့ၢ်ဝဲဒၣ် 2 တံၤမသ့း အဆၢဒိၣ် 4 အဆၢဖိ 5 န့ၣ်, တၢ်ခ့တၢ်ပှၤကတၢၢ်တဆၢန့ၣ် တၢ်ခ့တၢ်ပှၤလၢနမၤအီၤန့ၣ် မၤအီၤလၢာ်လၢာ်ဆ့ဆ့တက့ၢ်. ကစၢ်ယွၤလၢပအိၣ်ဒီးပမၤထိ လံာ်စီဆှံအဆၢသ့ၣ်တဖၣ်, လံာ်စီဆှံအဆၢသ့ၣ်တဖၣ်ဒုးသ့ၣ်ညါလၢကစၢ်ယွၤန့ၣ် တမၢခီလီၤပှၤဘၣ်. နမ့ၢ်ဖးလၢအဝဲဒၣ် ခံစီၤပၤဖ့န့ၣ် ဆၢဒိၣ် 24 န့ၣ် အဝဲဒၣ် သရၣ်သမါအလံာ်စီဆှံဆၢန့ၣ်, မၤယွၤသုကစၢ်အတၢ်မၤတက့ၢ်, ဒီးယွၤကဆိၣ်ဂ့ၤသုထံသုကီၢ်လီၤ. ပထံၣ်ဘၣ်လၢကစၢ်ယွၤအတၢ်မၤလၢပမၤအီၤန့ၣ် အဝဲ ကစၢ်ယွၤတမၢပှၤခီလီၤဘၣ်. ဘၣ်ဆၣ်ဒီးတဘျီဘၣ်ပမၤကစၢ်ယွၤ, ပမၤကစၢ်ယွၤတၢ်ဖံးတၢ်မၤ ပလီၤဘှံးလီၤတီၤ, ပသူၣ်ဟးဂီၤတဟးဂီၤ, ပဟံၣ်ဖိဃီဖိတဟးဂီၤလၢယွၤတၢ်မၤ ယလဲၤအဝဲဒၣ်လၢသရၣ်မုၣ်တဂၤ အဝဲအဝၤတံၢ်, မ့ၢ်သရၣ်မုၣ်အဝၤတံၢ်ညါပူၤ, သရၣ်ဒိၣ်ဝဲ, အဝၤတံၢ် အဝဲတချုးလၢ ပှၤလဲၤခူၣ်လီၤအဝၤဒံးဘၣ်န့ၣ် လၢတၢ်ပာ်လၢခံကတၢၢ်န့ၣ် တဲဝဲတၢ်ကတဲတၢ်က့ၤ, ပှၤမုၢ်ဂၤဂၤန့ၣ် တဲဝဲတၢ်ကတဲတၢ်က့ၤ ယမုၢ်ဂၤထီၣ်တဲဝဲဒၣ်, တဲဝဲဒၣ်တၢ်မ့ၢ်အိၣ်ဖျဲၣ်ဒီးဘျီဒီးန့ၣ် တၢ်တဖျီတၢ်ဒံးသရၣ်လၢၤဘၣ်, ဒီးယတဲဖံဧၢ အိၣ်ဖျဲၣ်ဒီးခံဘျီအိၣ်နုာ်လီၤ, အဝဲဒၣ်အိၣ်မ့ၢ်အိၣ်န့ၣ်မ့ၢ် တဲမ့ၢ်အိၣ်န့ၣ် အဒိမ့ၢ်အိၣ်န့ၣ် တၢ်တဖျီတၢ်ဒံးသရၣ်လၢၤဘၣ် တဲဝဲ, ယ တဲအီၤဒီး အီၣ်မ့ၤဂီၤထံး နသူၣ်ဆးသးဆးသရၣ်တဘၢဘၢန့ၣ်ညါ, တၢ်နဖးတ့ၢ်ဧါ အိၣ်လၢစပှဲၤခိၣ်တဂၤ အိၣ်လၢဒၢးတဂၤ ဒ်သိးန့ၣ် တဲဝဲဒၣ် အဝဲဒၣ်လဲၤတၢ်သးဝံၤစီၣ်ဃီလဲၤ ဟးက့ၤလၢဒၢးအဖိမ့ၢ်ကးတၢ်ပၢ် အိၣ်ဆူၣ်ဧါ အၢ ကးတဂ့ၤ အိၣ်ချုးတဒၣ်ဘၣ် ဘၣ်လဲၤယွၤတၢ်မၤ, အဒွးအဝဲဒၣ် အဝဲဒၣ်ခံအဖိသ့ၣ်တဖၣ်န့ၣ် တၢ်ဟးဂီၤလၢယွၤတၢ်မၤပူၤ, အပနၢ်ဟူဒ်လဲၣ် ပတဲ သရၣ်ဖိန့ၣ် မုၣ်ကီၤလံၢ်ကွဲးနီၣ်ချုးဘၣ်, ဒီးယဆိကမိၣ်ဒီး ပမၤကစၢ်ယွၤတၢ်တဘၢဘၢန့ၣ်ယၤဒီး အဝဲဒၣ်ဘၣ်မနုၤဃိလၢပဖိန့ၣ် ပၢၢ်တုၤလၢမုၣ်ကီၤလံၢ်ကွဲးနီၣ်တချုး, အဝဲဒၣ် တၢ်သ့ၣ်တဖၣ်န့ၣ် တၢ်ဟးဒီးပှၤလၢ ဘၣ်မနုၤကစၢ်ယွၤတအိၣ်ဒီးပှၤလီၤ. ဒီးလံာ်စီဆှံအဆၢလၢအဝဲဒၣ် ပဖးအီၤန့ၣ် တဲကစၢ်ယွၤကဆိၣ်ဂ့ၤပကိၣ်ဒီးပထံဒီး အတဆိၣ်ဂ့ၤပဖိန့ၣ်, အတဆိၣ်ဂ့ၤပမါန့ၣ်, အတဆိၣ်ဂ့ၤပဝါန့ၣ်, တၢ်လၢအတၢ်ဟးဒီးပှၤန့ၣ်, အဃိန့ၣ်အဝဲဒၣ် လံာ်စီဆှံအဆၢဝဲန့ၣ် တမ့ၢ်လၢ ပမၤယွၤအတၢ်, နာ်က့ပတဟ့ၣ်ကစၢ်ယ့ၣ်ၡူးခရံာ်အသနူ, ပလဲၤဒၣ်လၢပကျိၤဒၣ်ဝဲ, မ့ၢ်အဝဲဒၣ်ဒ်သိးယတဲန့ၣ် ပတၢ်ပၢတၢ်ပြး, ဝံသးစူၤတၢ်ဂၤကပြုၢ်နမၤ, နၣ်ရံၣ်တဖၣ်န့ၣ် ဆဲးပြုၢ်တဘၣ်, နၣ်ရံၣ်တဖၣ်န့ၣ် ဆဲးပြုၢ်ဒီးယပာ်ဖျါစ့ၢ်ကီး, အဝဲဒၣ်တၢ်တၢ်ဒီးပှၤမုၢ်မဆါန့ၣ် အဝဲဒၣ် ပတသူအီၤကစၢ်ယ့ၣ်ၡူးခရံာ်အသနူဘၣ်. တဲပှၤတနီၤတဲယၤ, ယၤသိၣ်လိသရၣ်သမါသ့ၣ်တဖၣ်, ယၤသိၣ်လိသရၣ်ဒိၣ်သ့ၣ်တဖၣ်, ယၤသံကွၢ်တၢ်သံကွၢ်လၢ လၢခံယသံကွၢ်သံကွၢ်ယဖိခွါတဲဝဲ, နတၢ်သံကွၢ်ခါန့ၣ် သံကွၢ်လၢတဂ့ၤတဲဝဲ, ဒီးယတဲဘၣ်မနုၤသံကွၢ်တဂ့ၤ, တၢ်သံကွၢ်န့ၣ် အမၤဆှးပှၤမဲာ်လီၤတဲဝဲ, အရ့ၣ်ယသံကွၢ်န့ၣ်, နမ့ၢ်တဲနအဲၣ်ကစၢ်ယ့ၣ်ၡူးခရံာ်ဧါ, နနာ်ခရံာ်ဧါ, ဒီးပှၤနာ်ခရံာ်ကိးဂၤဒီး, အတနာ်ခရံာ်တအိၣ်နီတဂၤလၢၤ, နမ့ၢ်နာ်ခရံာ်န့ၣ် နပိာ်ခရံာ်ခံဂၤ, နပိာ်ယပိာ်သ့ၣ်ညါန့ၣ်လီၤ. မ့ၢ်ဒ်န့ၣ် အဝဲဒၣ်လံာ်စီဆှံတဲ ပှၤလၢပျံၤယွၤဒီးပိာ်အကျဲတဖၣ်န့ၣ်, ပိာ်အကျဲသ့ၣ်န့ၣ်မတၤလီၤ, မ့ၢ်ဝဲဒၣ်ကစၢ်ယွၤအကလုၢ်ကထါန့ၣ်, မ့ၢ်နဖးလံာ်စီဆှံအဝဲဒၣ်လၢနတၢ်အိၣ်မူပူၤန့ၣ် နဖးလံာ်စီဆှံဝးပှဲၤဘျီဒ်လဲၣ်. အါတက့ၢ်ယမ့ၢ်ပှၤယိၤဒီးယုၢ်, အမ့ၢ်သရၣ်သမါတမံၤယုၢ်ဒီးပူၤလဲၣ်, အဝဲဒၣ်ယဆိကမိၣ်ဝးကိးဂၤဒဲးလီၤ ကဖုဝဲဒၣ်ကျါ အဒိအဒိယမ့ၢ်သံကွၢ်ဘၣ်ဖုး, ယကစၢ်က့ၤ မ့ၢ်သံကွၢ်ဘၣ်ဖုးဖဲန့ၣ်, ပမ့ၢ်တဲလၢပသ့ၣ်ညါကစၢ်ယ့ၣ်ၡူးခရံာ်လီၤ. မ့ၢ်ကစၢ်ယ့ၣ်ၡူးခရံာ်အသနူလၢကစၢ်ယွၤကလုၢ်ကထါန့ၣ်, လၢတၢ်ဃ့တၢ်ပာ်တၢ်မၤ, ဒီးကစၢ်ယွၤအကလုၢ်ကထါန့ၣ် မ့ၢ်ပဖးအီၤ တနံၤပှဲၤဘျီလဲၣ်. တနံၣ်န့ၣ် ဝးတဘျီန့ၣ် ဝးက့ၤ ယဆိကမိၣ်ယိၣ်ထီၣ်စုယိၣ်ထီၣ်ဘူၣ်ဘၣ်လဲၣ်နီၤ, ခဲလၢာ်တဂၤန့ၣ် ကွၢ်လၢဘၣ်ဒီးအဝဲဒၣ် ယိၣ်ထီၣ်ဘူၣ်တနီၤတဘူၣ်နီၤန့ၣ် ဘၣ်နီတမံၤ အပတကးက့ၤဘၣ်, ယဖိခွါတမ့ၢ်ယကးဘၣ်လၢညါ ယကးကးလၢက့ၤက့ၤက့ၤကလးယၤ, တၢ်န့ၣ်ကးဝံၤဒၣ်ဝဲ 100 န့ၣ် ယိၣ်ထီၣ်တဂၤန့ၣ်, ကးဘျီဘျီကွၢ် တဲဝဲဒၣ်သရၣ်ဒိၣ်ကၠီန့ၣ် မၤဆှးပမဲာ်, တမ့ၢ်ဘၣ် ယဆိကမိၣ်ကးတကွၢ်ဒ်န့ၣ်လီၤ. တၢ်ပှၤကညီတကးကီတဘူၣ် နမ့ၢ်တဲလၢတဖးဝးဘၣ်န့ၣ် နမ့ၢ်တဲလၢဝးခါန့ၣ် အဝဲဒၣ် နက့ၤမံမုၢ်နၤဂီၤ ကစၢ်ယွၤကထိၣ်ခိၣ်နၤ ကထိၣ်ခိၣ်နၤ နသ့ၣ်ညါက့ၤ, အဃိန့ၣ် အါတက့ၢ်လၢ ယမ့ၢ်ကးန့ၣ်ယၤ 100, မ့ၢ်နဖးလံာ်စီဆှံတနံၣ်တဝီဝးပှဲၤဂၤလဲၣ်န့ၣ် အယိၣ်ထီၣ်ဝဲဒၣ်တဂၤခံဂၤ ဖးဖီ, ဖးဖီန့ၣ်ကိး အဝဲဒၣ်ယဲၢ်ဂၤဃုဂၤ, မ့ၢ်အိၣ်တီၢ်ဂ့ၤကျါန့ၣ် ဖးဖူဖျိဖူဖျိ, ဖးဖူဖျိဖျိ, ဖးဖူဖျိဖျိစံးဒၣ်န့ၣ် ခီဖျိဖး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 န့ၣ်ယၤ, မ့မ့ၢ်လၢအဂၤကျါန့ၣ် အဝဲဒၣ်စံၣ်တဲၤတဲလီၤတၢ်မးန့ၣ် အဝဲဒၣ်ဘၣ်ဖး, မ့ၢ်တုၤလၢစံၣ်တဲၤတဲလီၤတၢ်ဘျီ အဝဲဒၣ် ဟ့ၣ်ထီၣ်လံာ်စီဆှံဝံၤ အတယူလၢကစၢ်ခိၣ်ဒူခိၣ်ပျ့ၤဒၣ်ဝဲ, လံာ်စီဆှံအိၣ်ဒၣ်တၢ်, အဝဲဒၣ်ကဲထီၣ်န့ၣ် အဃိန့ၣ် ကစၢ်ယွၤအကလုၢ်ကထါ အတနုာ်လီၤလၢပပူၤဘၣ်, ဒီးပတဒိးန့ၢ်ဘၣ်ဘၣ်, တဒိးန့ၢ်အဘျီဝဲဒၣ်, တုၤလၢပလဲၤစံၣ်တဲၤတဲလီၤတၢ် ပတူၢ်လိာ်တၢ်ဘျီ ယွၤကလုၢ်ကထါ, ပဖးတၢ်လံာ်စီဆှံတဆၢ ပလဲၤတဲဒၣ်ဝဲတခါ, လံာ်စီဆှံတဲအိၣ်တီလၢတၢ်လီၢ်ခံ ယပှၤယပှၤတဲကယၤန့ၣ် တဲဝဲဒၣ် နကစၢ်ယ့ၣ်ၡူးခရံာ်အသနူန့ၣ် ကဲအဒ့လီၤ, ကဲမုၢ်မဆါန့ၣ် တကဲတၢ်မိၢ်ပှၢ်, ယတဲခီလၢကဲအဒ့အဃိန့ၣ် တသူၣ်ထီၣ်သးထီၣ်နီတဘျီဘၣ်န့ၣ်, ယိၤဟၣ်အဆၢဒိၣ် 15 အဆၢဖိ 7 တဲဝဲဒ်လီၤ, နမ့ၢ်အိၣ်လၢယပူၤ, ယကလုၢ်ကထါမ့ၢ်အိၣ်လၢနပူၤ, ဖဲဒၣ်သုသးသုဃ့တၢ်ဒီး သုကန့ၢ်ဘၣ်လီၤ. ကစၢ်ယ့ၣ်ၡူးခရံာ်အသနူလၢမ့ၢ်ဝဲဒၣ် servant leader ကစၢ်ယ့ၣ်ၡူးခရံာ်ဒိၣ်ထီၣ်လၢတၢ်ကူၣ်တ့လၢနီၢ်ခိနီၢ်နီၢ်သး ဘၣ်ပှၤကညီသး ဘၣ်ယွၤသးန့ၣ်, အတမၤတၢ်လီၤဘီလီၤမုၢ်လၢဒီး တၢ်လၢပကတဲသကိးတဝါအံၤန့ၣ် ကစၢ်ယ့ၣ်ၡူးခရံာ်အိၣ်မူဝဲဒၣ်ဒ်တၢ်ခ့တၢ်ပၤအသိး, ဒီးကစၢ်ယ့ၣ်ၡူးခရံာ်တသူအီၤဝဲဒၣ် ဟီၣ်ခိၣ်အသနူနီတမံၤဘၣ်. ကဲကီးတကဒုးထံၣ်နၤ လံာ်စီဆှံအဆၢ ကဲကီးနကဆိကမိၣ်တၢ်လၢတဲနၤ ပြိဆးကျါဒၣ် ပြိဆးကျါဘၣ် လံာ်စီဆှံအဆၢအိၣ်ဖျဲၣ်လီၤ. အဝဲဒၣ် ကစၢ်ယ့ၣ်ၡူးခရံာ်သိဝဲဒၣ် ကစၢ်ယွၤကလုၢ်ကထါန့ၣ် ခီဖျိလၢကစၢ်ယ့ၣ်ၡူးခရံာ်သိဝဲဒၣ် servant leadership အသနူန့ၣ်အဃိဒီး ကစၢ်ယ့ၣ်ၡူးခရံာ်ဒိၣ်ထီၣ်ဝဲဒၣ်လၢအိၣ်ဒီးတၢ်ကူၣ်သ့, တၢ်ကူၣ်သ့လၢန့ၢ်အဝဲဒၣ်အံၤ တမ့ၢ်လၢန့ၢ်အဝဲဒၣ်လၢ ပှၤကညီန့ၢ်အလၢကစၢ်ယွၤ ဒီးယတဲယပတြၢၤ ဖဲတမ့ၢ်ယပတြၢၤ ယစံးဘျုးဘၣ်သရၣ်ဒိၣ် Doctor Simon လၢအသိၣ်လီၤယၤ အဝဲဒၣ်တၢ်ကူၣ်သ့ဝဲ, ယၤန့ၣ် ယလဲၤထီၣ်လံာ်စီဆှံကၠိခါန့ၣ် အဝဲဒၣ်ယတမၤလိတၢ်နီတတီၤဘၣ်ဒီးယၤန့ၣ်, တၢ်နအိၣ်လၢကစၢၢ်ဖိနမၤလိတၢ်ဘၣ်, ကၠိတအိၣ်ကီၢ်တအိၣ် နအိၣ်ဒီးနဘၣ်ကွၢ်ပနၢ် ဘၣ်ကွၢ်ကျီၢ်, ပတဲဒီးအီမီၤထူ, ပတဲဝဲ မ့ၢ်ဒီးအီမီၤထူဘၣ်န့ၣ် ပကၠိပတထံၣ်ဘၣ်, ဘၣ်အီမီၤထူ, အီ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 ဝံၤဒီးကၠွဲ လၢခံအဝဲဒၣ် ဒိၣ်ထီၣ် ယဒိၣ်ထီၣ်လၢအဝဲဒၣ်ပှၤအီၣ်ဃဲၤ, လၢခံအဝဲဒၣ် ယဘၣ်ကွၢ်ဆၢၣ်မဲာ်ဒီး ယခီၣ်အူအီၣ်လီၤတဲာ်လၢမ့ၣ်အူပူၤ, မ့ၢ်ယခီၣ်လီၤတဲာ်လၢမ့ၣ်အူပူၤဒီး ယခီၣ်အူအီၣ်, ယပာ်လၢကွၢ်ဝဲဒၣ်လၢတၢ်မုၢ်ဃါန့ၣ် အဝဲဒၣ်ဘၣ်မနုၤဃိလၢယဖိခွါန့ၣ် ခီၣ်အူအီၣ်လဲၣ် ယတဲဝဲဒၣ်လၢ ခီဖျိလၢအဝဲဒၣ်လၢသဝီပူၤန့ၣ် တၢ်ကမၣ်မုၣ်မၣ်ခွါအိၣ်အဃိန့ၣ် နကဲဝဲဒၣ်တၢ်မုၢ်ဃါသရၣ်န့ၣ်ဖိန့ၣ် ပဘၣ်လုၢ်ထီၣ်လၢအဝဲဒၣ်တၢ်မုၢ်ဃါ, ပပာ်တ့ၢ်ယၤဒ်န့ၣ်, ဂံၢ်ကီၢ်လီၤဝါ missionary အနၢ်ဟူဝဲဒၣ် လဲၤဘါထုကဖၣ် လဲၤမၤန့ၢ်အဝဲဒၣ်ဒ့ဒီကသံၣ်န့ၣ် ကသံၣ်လၢပှၢ်အီၤန့ၣ် ယၤဝဲဒၣ်ဒီးဘါထုကဖၣ် တၢ်ဒၣ်ဒီးယပၢ်တဲဝဲ ကစၢ်ယွၤ ကီၢ်လီၤဝါကစၢ်ယွၤမၤဘျါနဖိမ့ၢ်သ့န့ၣ် နကကဲထီၣ်ပှၤခရံာ်ဖိဧါ. ယပၢ်တဲ ကီၢ်လီၤဝါမၤဘျါသ့ဧါ, ပကစၢ်မၤမၤဘျါတသ့ဒီး ကီၢ်လီၤဝါတၢ်ခိၣ်နူာ်လဲၣ်ယဲၢ် တၢ်ကီၢ်လီၤဝါတၢ်ခိၣ်နူာ်လဲၣ်ယဲၢ်, ကီၢ်လီၤဝါတဲ တၢ်ကစၢ်ယွၤန့ၣ် လၢနကစၢ်အဝဲၢ်ကၠီန့ၣ် တဲဝဲဒၣ် တကစၢ်ဖိကနၣ်ဝဲဒၣ် အဒ်န့ၣ်ပှၤဘျဲမ့ၢ်တၢ်လၢလၢတၢ်ဝဲၢ်ကၠီန့ၣ် မ့ၢ်မၤမၤဒီးမၤဘၣ်ထံၣ် လၢခံအဝဲဘါဘါထုကဖၣ်လၢခံန့ၣ် ခီဖျိ ယပၢ်တဲဝဲ နကဲထီၣ်တၢ်မုၢ်ဃါသရၣ်တသ့လၢက့က့ နကဲထီၣ်ပှၤယူၤထံသရၣ်န့ၣ် လဲၤထီၣ်လံာ်စီဆှံကၠိန့ၣ် တၢ်တမၤလိဝဲဒၣ်နီတတီၤဒီး လဲၤထီၣ်လံာ်စီဆှံကၠိ, လဲၤထီၣ်လံာ်စီဆှံကၠိန့ၣ် ယနံၣ်ဘီၣ်ဧါ, ယပှၤက့ၤပှၤသ့ၣ်ညါယၤ, ယနံၣ်ဘီၣ်ဒီး ဘၣ်စံးဘျုးဘၣ်ဝဲဒၣ် ပၢ်စံးသရၣ်ဒိၣ် Doctor Simon အအုၣ်ကီၤတၢ်လၢယဂီၢ် ပှၤတဲအီၤလၢတၢ်အိၣ်ဖှိၣ်ဒီး ပှၤတဲတတူၢ်လိာ်ပှၤကၠိဖိရၤညါ ဘီဖဲလဲၣ်ဒ်န့ၣ် နတူၢ်, ဝဲတဲဝဲဒၣ် တၢ်ခွဲးတၢ်ယာ် ဒီးတၢ်ပၢ်စံးန့ၣ် တူၢ်လဲၤသးထီၣ်, အဝဲဒၣ် ခီဖျိပၢ်စံးအုၣ်ကီၤတၢ်အဃိဒီး အဝဲဒၣ်ပန့ၢ်မၤလိဝဲဒၣ် ယစးထီၣ်မၤလိဒၣ် ယဖးကီၢ်လီၤဝါကျိာ်တဘၣ်နီတဖျၢၣ်ဘၣ်. ဘၣ်မနုၤဃိလၢယဟဲတုၤလၢမုၢ်မဆါနံၤညါလီၤ. ခီဖျိလၢပၢ်စံးတၢ်ကတိၤတဖျၢၣ်လၢမ့ၢ်ဝဲဒၣ် through the servant leader, life is possibility. နမ့ၢ်စးထီၣ်အိၣ်မူဒ်တၢ်ခ့တၢ်ပှၤအသနူန့ၣ် နတၢ်အိၣ်မူကဲထီၣ်သးသ့လီၤ. ယတဲအီၤ အဝဲဒၣ် ကဲထီၣ်သးသ့ဒ်လဲၣ်န့ၣ် တမ့ၢ်လၢနကစၢ်တၢ်ဂံၢ်တၢ်ဘါဘၣ်, တမ့ၢ်လၢနကစၢ်တၢ်ကူၣ်တၢ်ဖးဘၣ်, ကကဲထီၣ်သးသ့ဒၣ်ဝဲဒၣ် န rely on ခီမ့ၢ် နသန့ၤထီၣ်နသး နပာ်ဂံၢ်ပာ်ဘါကစၢ်ယွၤအဂီၢ်. ယနီၣ်ဘၣ်ဒ်ကစၢ်သရၣ်မုၣ်ဆါလၢဖီန့ၣ် ဆ့ၣ်နီၤ ယမၤလိကီၢ်လီၤဝါကျိာ် ဆိကမိၣ်တမ့ၢ်လၢယအဲၣ်ဒိးမၤလိကီၢ်လီၤဝါဘၣ်, မ့ၢ်လၢယသးဆါကီၢ်လီၤဝါကျိာ်. ဘၣ်မနုၤဖဲပမၤလိနိၣ်အခါန့ၣ် အဝဲဒၣ်ပဘၣ်မၤလိဝဲဒၣ်ကီၢ်လီၤဝါ နိၣ်အမံၤတအိၣ်လၢပှၤကညီကျိာ်ဒီးဝဲဒၣ် အိၣ်လၢကီၢ်လီၤဝါကျိာ်ဒီး E G B D F F A C E, G B D F A A C E G တၢ်ခါန့ၣ် တိၢ်န့ၢ်အီၤတလၢဃံဝံၤတံၢ်လီၤ ဘၣ်ထံၣ်ညီနၤ ယတဲအီၤပၢ်ရီဂ့ၢ်ကဲ ပၢ်ရီအိၣ်တအိၣ်ဂ့ၤဘၣ် နမၤမၤတၢ်က ယတဲပၢ်ရီ ယမ့ၢ်ဟးတဲအီၤတဂ့ၤ ပှၤမ့ၢ်မၤ live video န့ၣ် ကွၢ်လီၤက့ၤလၢ live video န့ၣ် ပၢ်ရီမၤယကဲ ယတထံၣ်နီၤ ဖီၣ်လီၤနၢ်ကဲ ယတထံၣ်နီၤ ပှၤဂၤထံၣ် 50 န့ၣ် ပမ့ၢ်ဆှးက့ၤ မ့ၢ်န့ၣ် ဖိသၣ်ခွါသီဒီးမုၢ်နီၢ်မဲာ်ညါ အဝဲဒၣ် လၢခံ အဝဲဒၣ်ယဆိကမိၣ်ကီၢ်လီၤဝါကျိာ်ဒီး မၤဆှးယမဲာ်ဒ် မၤလိကီၢ်လီၤဝါကျိာ် ယမၤယ classmate တဂၤ မံၤလၢသရၣ်မုၣ်ဖီဒ့ဝါ မၤသိၣ်လိယၤပှၤကညီကျိာ် ယနီၣ်ဘၣ်ဝဲဒၣ်ပၢ်စံးတၢ်ကတိၤတဲ through the servant leadership, life possibility တဲတၢ်အိၣ်မူကဲထီၣ်သးသ့လီၤ. နမ့ၢ်အဝဲဆီလီၤနတၢ်အိၣ်မူဒီးကစၢ်ယ့ၣ်ၡူးခရံာ် ယစးထီၣ်မၤလိကီၢ်လီၤဝါကျိာ်လၢအဝဲဒၣ် A B C D မ့မ့ၢ်ဒီးပှၤလၢသိၣ်လိယၤကီၢ်လီၤဝါကျိာ် စးထီၣ်လၢဘၣ်ဂ့ၢ်ဘၣ်ကျိၤက့ၤန့ၣ် သရၣ်မုၣ်ထူမ့ၢ် သရၣ်မုၣ်မ့ၢ်ဟဲ အဝဲဒၣ်မ့ၢ်ယသရၣ်မုၣ်ဆိကတၢၢ် ယစးထီၣ်မၤလိအီၤ တဆီ တဆီ ဒီးယတမၤလိအီၤတီၤစိၤနီတဘျီဘၣ်. ဒီးမ့မ့ၢ်ဒီးတၢ်သးစဲန့ၣ် servant leader န့ၣ် အဝဲဒၣ်ခိၣ်နူာ်န့ၣ် ဆီတလဲက့ၤယခိၣ်နူာ် ဘျီအဝဲဒၣ်ပၢ်စံးတဲဝဲ နမ့ၢ်အဲၣ်ဒိးလဲၤထီၣ်လဲၤထီန့ၣ် နဘၣ်ဆီလီၤန lifeline နတၢ်အိၣ်မူဝဲ ဒီး နမ့ၢ်အဲၣ်ဒိး တဲနအဲၣ်ဒိးကဲထီၣ်မတၤလီၤ. ယၤန့ၣ် ယအဲၣ်ဒိးကဲထီၣ် ယမ့ၢ်ဖျိန့ၣ် ယမၤဘၣ်တုၤဖဲ Sunday school သရၣ်တဲဒ်န့ၣ် အဝဲဒၣ်ကတဲဝဲဒ် နမ့ၢ်လဲၤဒ်သိးအဝဲဒၣ်တၢ်ခ့တၢ်ပှၤကစၢ်ယ့ၣ်ၡူးခရံာ်အသနူန့ၣ် နကဲထီၣ်သ့အါန့ၢ် Sunday school သရၣ်န့ၣ်, မ့ၢ်ဝံၤဒီး ယဘၣ်က့ၤမၤလိဝဲဒၣ်, ဒီးယတမၤလိဘၣ်ကၠိနီတီန့ၣ် ယက့ၤဖျ့ဝဲဒၣ်စးဖ့စးယူၤ, ပယီၤကျိာ်တဲဘၣ်ပူၤလၢပျဲၢ်က့ တဲ စးဖ့စးယူၤယၤ တၢ်ကၠိန့ၣ်, နနၢ်ပၢၢ်ပယီၤကျိာ်က့ဂၤ, စးဖ့စးယူၤန့ၣ် တၢ်ကၠိန့ၣ် ယက့ၤယကရၢမိၢ်ကယၤ, နထီၣ်ဘၣ်ကၠိတဘျီ, ထီၣ်ဘၣ်နီတဘျီဘၣ်ဒီး, ဒီးတဲနသးပှၢ်လံန့ၣ် နက့ၤမၤလိလၢသီ, ဒီးတဲဝဲနဖျ့ဘၣ်, အမဲာ်ဖျိန့ၣ် ဒုးထီၣ်နၤသၢတီၤ တဲဝဲဒၣ်, ယဆိကမိၣ်မၤလိဘျီဃီထီၣ်သၢတီၤဒီးကိညၣ်ဝဲဒီး သရၣ်မုၣ်ဟ့ၣ်လီၤယလံာ်တၢ်သံကွၢ်စံးဆၢတဘ့ၣ်, တၢ်ဒိးစဲးလံာ်ခီၣ်ပ့ၣ်တဘ့ၣ်, အဝဲဒၣ် နကွဲးတဘၣ်န့ၣ် အဝဲ နကထီၣ်သၢတီၤ, ပျၢ်လီၤဖဲန့ၣ်ဒီးကွၢ်လီၤကွၢ်တဘၣ်နီတဘျီ, နမ့ၢ်လၢကီၢ်ကၢ်ခီၣ်ခါန့ၣ် ကွၢ်ဘၣ်မနုၤ, အိၣ်တၢ်ဒိးဒုးဖျၢၣ်ဝဲန့ၣ်, ယဆိကမိၣ်တၢ်ဒိးစဲးဒီး ပှၤကမၤကီၢ်ကၢ်န့ၣ် အဖျၢၣ် 100, ကွဲးလီၤဖျ့အဖျၢၣ် 100, ဖျၢၣ် 100 ဝံၤဒီးအဝဲဒၣ် လဲၤဆှၢသရၣ်မုၣ်, သရၣ်မုၣ်တဲဘၣ်ဒံးဘၣ် ဖျိဒံးဘၣ်, သရၣ်မုၣ်တဲက့ၤမၤဘျီလီၤ, ယဆိကမိၣ်သၢဘျီန့ၣ် ကီၢ်ကၢ်ဖျၢၣ် 100 မ့ၢ်တဖျိမၤလၢခီခါ, ကွဲးလီၤဒီးဖျၢၣ် 100, လဲၤဆှၢသရၣ်မုၣ်, တၢ်သရၣ်မုၣ်န့ၣ်ကွၢ်ဝဲဒၣ်သးကညီၤဘၣ်ယၤက့ၤ, တဲဝဲလီၤဆီလီၤဝဲ, တၢ်နမၤတဘျီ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 , လဲၤဟံးန့ၢ်သရၣ်မုၣ်တၢ်စံးဆၢန့ၣ်, အစံးဆၢ action sheet န့ၣ် ကျါလီၤတၢ်ဒိးစဲးဖီခိၣ်န့ၣ်, တဲသရၣ်မုၣ်တၢ်ခါန့ၣ် ကဲမးပအီၣ်ဟုၣ်တၢ်န့ၣ် ပဆံးထံၣ်တၢ်ဒိးစဲး, အဆံးဝဲလဲၣ် တဲဝဲဒၣ်ပမၤတမၤဒီး, အနီၢ်သရၣ်မုၣ်န့ၣ် အဲၣ်ဒိးဟ့ၣ်ဂံၢ်ဘါယၤ, ယဟံးန့ၢ်သရၣ်မုၣ်တၢ်စံးဆၢန့ၣ် ယကျါလီၤလၢတၢ်ဒိးစဲးဖီခိၣ်န့ၣ် မၤယသးတၢ်စံးဆၢန့ၣ်ဒၣ်ဝဲ, လဲၤဆှၢသရၣ်မုၣ် သရၣ်မုၣ်တဲ, ယူၤဖိနဖျဲးဒိၣ်မးလီၤ, နဒိးစဲးန့ၢ်ဖျၢၣ် 100, န့ၢ်ဖျၢၣ် 100 တၢ်စံးဆၢဂ့ၤလၢဒီးဝဲ, လၢခံသရၣ်မုၣ်ဆိကမိၣ်ကဒုးထီၣ်ယၤ တဒုးထီၣ်ယၤ, တၢ်လၢအဲၣ်ဒိးတဲန့ၣ် servant leadership အဝဲဒၣ်အ mindset လၢပှၤစံးတ့ၢ်လီၤယၤ, အဝဲဘၣ်ကျဲးစၢးလီၤ ဘၣ်ကျဲးစၢးလီၤ. မ့ၢ်အဝဲဒၣ်ပတၢ်အိၣ်မူန့ၣ် ပမ့ၢ်တကျဲးစၢးဘၣ်န့ၣ် ပလဲၤထီၣ်လဲၤထီတဲ, အဝဲဒၣ် servant leadership န့ၣ် မၤစၢၤယၤလၢအဝဲ ယကဘၣ်ကျဲးစၢးဒၣ် ယစးထီၣ်မၤလိစးဖ့စးယူၤလၢတတီၤ, ယဖျိထီၣ်ဝဲဒၣ် လၢတဆီတဆီန့ၣ် အဲၣ်ဒိးတဲန့ၣ်, ယဖျိထီၣ်ဝဲဒၣ် ယ doctor in leadership လၢ California လၢယနံၣ်, ယမၤလိတၢ်ယနံၣ် 17 နံၣ်, ယဖျိထီၣ်ယ doctor in leadership န့ၣ် အဝဲဒၣ် ယနံၣ် 35 နံၣ်. တၢ်လၢအဲၣ်ဒိးတဲန့ၣ် အတၢ်ကျါန့ၣ် နမ့ၢ်ကွၢ်လၢပှၤဟီၣ်ခိၣ်ဖိတၢ်ထံၣ် ပှၤအကဲထီၣ်သးတ့ၢ်ဘၣ်. ပှၤခီဖျိအဝဲဒၣ် Doctor Simon တၢ်ကတိၤလၢ Through servant leadership, life is possibility. အဃိန့ၣ် ပစးထီၣ်လၢအဝဲဒၣ် servant leader အ concept န့ၣ် အတၢ်အအဲၣ်သ့ၣ်ဝဲ လၢ servant leadership အ concept န့ၣ် ယိယိဖိလီၤ. နကဲကီၢ်ဒုးထံၣ်နၤလံာ်စီဆှံဆၢလၢအဝဲဒၣ် ကစၢ်ယ့ၣ်ၡူးခရံာ်မၢလိာ်ဝဲဒၣ် ခီဖျိလၢမုၢ်မဆါန့ၣ် လၢတဲန့ၣ် ပလဲၤလၢအဝဲဒၣ်ကစၢ်ယ့ၣ်ၡူးခရံာ် အအဲၣ်သ့ၣ်အချၢဃံအဃိန့ၣ် ပတထံၣ်အီၤဘၣ် ပဖိပမါတဒူၣ်ကတ့ၢ်တၢ်လၢမၤယွၤတၢ် မၤန့ၣ်ဒီး မၤန့ၣ်ယွၤတၢ်မၤန့ၣ်ဒီး က့ၤအီၣ်တၢ် email လၢဒ်န့ၣ် ကဲတၢ်အိၣ်ဖှိၣ်တၢ်ကီတၢ်ခဲ ယကဲတၢ်အိၣ်ဖှိၣ်သရၣ်ဒိၣ် တၢ်ကီတၢ်ခဲမ့ၢ်မ့ၢ်လီၤ အဝဲဒၣ် တၢ်အိၣ်ဖှိၣ်န့ၣ် တမ့ၢ်ယၤလီၤ လံာ်စီဆှံကၠိဝဲ လံာ်စီဆှံကၠိဒၣ်ဝဲဒၣ် ပှၤတ့အိၣ်တီဒီး တၢ်အိၣ်ဖှိၣ်ဒၣ်မ့ၢ်တ့အိၣ်တီဒီး အဲၣ်ဒိးတယၤန့ၣ်တယၤဘၣ် သရၣ်သမါ အဝဲဒၣ်မ့ၢ်အဲၣ်ဒိးတဲလီၤတကွၢ်တၢ် ပမ့ၢ်န့ၣ် ပဆဲးမဲာ်တၢ်ကျါန့ၣ် ပကလဲၤခီဖျိအီၤဒ်လီၤ. အဝဲဒၣ် နမ့ၢ်တတူၢ်အီၤကစၢ်ယ့ၣ်ၡူးခရံာ်အသနူ ကစၢ်ယ့ၣ်ၡူးခရံာ်အဲၣ်သ့ၣ်ဘၣ်န့ၣ် ပလဲၤခီဖျိတန့ၢ်ဝဲ. ယသိၣ်လိလံာ်စီဆှံဆၢလၢမ့ၢ်ဝဲဒၣ်စီၤပီလူးတဲဝဲ ယမၤတၢ်ခဲလၢာ်တုၤလၢပှၤလၢအဒုးဆူၣ်ထီၣ်ဂံၢ်ဘါ ကစၢ်ယ့ၣ်ၡူးခရံာ်တဂၤအပူၤန့ၣ် ယဆိကမိၣ်အဝဲဒၣ် အတဘီၣ်ဝဲဒီးစီၤပီလူးန့ၣ် စီၤဒၤဝံးအတၢ်ကတိၤလၢမ့ၢ်ဝဲဒၣ် ယတသံဘၣ် ယကမူယကအုၣ်သးလၢယွၤတၢ်ဒိၣ်တၢ်မူ တချုးလၢလဲၤဆူညါဒီး ယတဲဆိလၢပှၤခံဂၤအဂ့ၢ်ဘၣ် စီၤဒၤဝံး ယဆိကမိၣ်ပှၤကိးဂၤဒဲးဖးလံာ်စီဆှံသ့ၣ်ညါစီၤဒၤဝံးအဂ့ၢ် ယဖးဖးစီၤဒၤဝံးအဂ့ၢ်န့ၣ် ယသူၣ်ပိၢ်သးဝး စီၤဒၤဝံးန့ၣ် အဝဲဒၣ် အူဖျဲၣ်ထီၣ်လၢအပၢ်မံၤလၢစီၤယံၤၡဲ ဒီးကစၢ်ယွၤအိၣ်ဒီးတၢ်လီၤဆီဆီ လီၤဘၣ်လၢစီၤယံၤၡဲအဒူၣ် ဝံၡမူၤအ့လး ဖဲလၢအဝဲဒၣ် စီၤပၤစီၤစီလူး ဘၣ်တၢ်ထုးလီၤက့ၤအီၤလၢကစၢ်ယွၤန့ၣ် ဆိပှၤကိးဂၤဒဲးဖးလံာ်စီဆှံ စီၤစီလူး မ့ၢ်ဝဲဒၣ်အံၣ်စရ့လးစီၤပၤဆိတဂၤ လၢကစၢ်ယွၤတီဒီးအီၤ ဒီးကစၢ်ယွၤဃုထၢ ကစၢ်ယွၤသူအီၤ အဝဲဒၣ် မၤမၤမၤဒီး အဝဲအဲၣ်ဒိးကဲဝံက့ၤ အဲၣ်ဒိးကဲအဝဲဒၣ် အဲၣ်ဒိးကဲစီၤပၤက့ၤ ယတၢ်လၢယမၤလိန့ၣ် ဘၣ်ခးန့ၢ်အဝဲဒၣ်ပတၢ်ဒိကနၣ်အီၤကဲ, ဒီးယတဟးသိၣ်လိဒီးယတဲ, ပှၤလၢတၢ်အိၣ်ဖှိၣ်န့ၣ်မၤသးန့ၣ် ယတဲတၢ်အိၣ်ဖှိၣ်ဒၣ်ဝဲ, တၢ်အိၣ်ဖှိၣ်သးပှၢ်အဲၣ်ဒိးကဲသရၣ်က့ၤ အဝဲဒၣ်သရၣ်နာ်က့ အဲၣ်ဒိးမၤတၢ်ဖိသးပှၢ်တၢ်မၤက့ၤ, တၢ်တအိၣ်လၢအလီၢ်, ယဆိကမိၣ်လီၤ တၢ်အိၣ်မူမၤသးဒီးစီၤစီၤလိၤန့ၣ် ပအဲၣ်ဒိးမၤခံခါလၢ အဲၣ်ဒိးကဲလၢဖဲသိး, အဲၣ်ဒိးကဲလၢဖဲသိး, အဝဲဒၣ် အဲၣ်ဒိးကဲတၢ်အိၣ်ဖှိၣ်သးပှၢ်က့ၤ အဲၣ်ဒိးကဲသရၣ်က့ၤ တဂၤလၢကွဲးဒၣ်ဝဲက့ၤလီၤ မ့မ့ၢ်ဖုသရၣ်ဒိၣ်ကၠီဒိၣ် တဂၤလၢကံလိဒၣ်ဝဲလီၤ, ပကံလိ ပတပာ်သူၣ်ပာ်သး ပအဲၣ်ဒိးမၤလၢပှၤကံလိ, မၤမၤမၤဝံၤဒီးလီၤဝံၤ, လၢခံအဝဲဒၣ် စီၤစီၤလိၤန့ၣ် မ့ၢ်လၢလဲၤမၤကမၣ်ဘၣ်ကစၢ်ယွၤ အတၢ်မၢလီၤအဃိဒီး လဲၤလုၢ်ဒၣ်လၢ ဝံၡမူၤလးလီၤ ကစၢ်ယွၤထုး, လၢထုးလီၤဝံၤ ကစၢ်ယွၤတဲဘၣ်ဝံၡမူၤလးန့ၣ် လဲၤဃုထၢရ့ၣ်စီၤပၤလၢသီန့ၣ် လဲၤလိၣ်စီၤယၡါအဟံၣ်န့ၣ်, ဝံၡမူၤလးလဲၤတဲဘၣ်စီၤယၡါန့ၣ် ရဲၣ်လီၤ နဖိခွါပှၤလီၤ အိၣ်ဃိးဂၤ ရဲၣ်လီၤ, ရဲၣ်လီၤ, လံာ်စီဆှံ နမ့ၢ်ဖးလံာ်စီဆှံန့ၣ် စီၤဒၤဝံးတအိၣ်လၢစရီဘၣ်အီၤ, အတအိၣ်လၢစရီဘၣ်, ဒီးစီၤယၡါဒီးဘၣ်ဘျီအဝဲဒၣ် ထူစတဲဒၣ်ကဲ, ဒီးပှၤကိးနဖိခွါအိၣ်ခဲလၢာ်ဒီး ပှၤမ့ၢ်တဲက့ၤကိးနဖိခွါခဲလၢာ် ဟဲက့ၤကိးခဲလၢာ်, အဝဲက့ၤကိးဝဲတခဲလၢာ် အိၣ်တီတဂၤဒီးတကိးဝဲ, အခီပညီ ယဆိကမိၣ်အဝဲဒၣ် ကွၢ်လီၤစီၤဒၤဝံးန့ၣ် က့ၤကိးနာ်က့ၤ တမ့ၢ်အိၣ်လၢစရီက့ဘၣ်, အဃိန့ၣ် မၤလၢရှဲဒီးက့ၤကိးဘၣ်ဝံၤလီၤ ကိးလၢအိၣ်လၢစရီပှၤန့ၣ် ကစၢ်ယွၤစံး, စီၤယၡါဖိခွါကရဲၣ်လီၤသးဃိးဂၤ, တဂၤကစၢ်ယွၤတဲမ့ၢ်မ့ၢ်, ခံဂၤတဂၤမ့ၢ်မ့ၢ်, သၢဂၤတဂၤမ့ၢ်, လၢဒီးတမ့ၢ်နီတဂၤလၢ ဝံၡမူၤလး, ဒီးကစၢ်ယွၤဒီး နမ့ၢ်ဒၣ်ယဟဲလၢစီၤယၡါဒီးအဖိခွါဂၤဒီး အတမ့ၢ်နီတဂၤန့ၣ် တတဲ yes နီတဂၤ စီၤဝံၡမူၤလးစံး စီၤယၡါမ့ၢ်နတၢ်အိၣ်တဂၤန့ၣ်လဲၣ်, အအိၣ်မးတဂၤလံမး တဲဝဲဒၣ်, အတအိၣ်လၢစရီ အိၣ်ကွၢ်သိးလၢအိၣ်ကလါကၤ ဟဲလဲၤကိးလဲၤလဲၤကိး, လံာ်စီဆှံတဲဝဲဒၣ်န့ၣ်, နမ့ၢ်ဖးလံာ်စီဆှံန့ၣ် သူၣ်ပိၢ်သးဝးဒိၣ်မး, စီၤဒၤဝံးဟဲက့ၤန့ၣ် တဘၣ်တဲလၢစီၤအဝဲဒၣ် စီၤယၡါပာ်လၢစရီန့ၣ် စီၤၡမူၤအ့လးန့ၣ် ကွၢ်လီၤကွၢ်ကီးစီၤဒၤဝံးန့ၣ် အတအိၣ်လၢစရီယဲဘၣ်, နကစၢ်ယွၤတဲဒၣ်လၢ ဝံၡမူၤအ့လးအသးပူၤန့ၣ်, ပှၤကညီန့ၣ် ကွၢ်ပှၤမဲာ်, ကစၢ်ယွၤန့ၣ် ကွၢ်ပှၤသး, နလူၤသံကွၢ်ဘၣ် ကြၢးတကြၢး ကစၢ်ယွၤဃုထၢပှၤဂၤဒီးတၢ်တိၢ်လၢ ကစၢ်ယွၤဃုထၢစီၤဒၤဝံး, အတဘၣ်ဘၣ်စးထီၣ်တၢ်အိၣ်မူ, နယိၣ်ပှၤတဂၤအံၤအဝဲဒၣ် ဘၣ်စံၣ်လၢအမံၤပှၢ်, အမံၤပှၢ်ဒီးပအဲၣ်အဖိဒီး ပှၤအါတက့ၢ် မံၤပှၢ်ခံန့ၣ် ပအဲၣ်လိာ်သး အံၤအဝဲဒၣ်န့ၢ်ဘၣ်အမါဘျီဒီး ဃိမၤသံအမါ, အမါဘၣ်စံၣ် စံၣ်စံၣ်လၢတၢ်ကဆူးတၢ်ကတ့ၢ်, လၢခံစီၤဒၤဝံးဘၣ်ကွၢ်ဆၢၣ်မဲာ်နီတမံၤလီၤ, အဖိကဒဲကဒဲန့ၣ် ပူၤထီၣ်, မၤယၤလၢတၢ်န့ၣ် စီၤဒၤဝံးကျၢၢ်တံၢ်က့ၤတၢ်အိၣ်မူလၢယတသံဘၣ်, ယကမူ ယအုၣ်သးလၢယွၤအတၢ်မၤ, ဘၣ်မနုၤလၢစီၤပီလူး စီၤဒၤဝံး တလဲၤခီဖျိဘၣ်တၢ်ဝဲ တသံတပှၢ်, မ့ၢ်လၢ ပလၢၢ်ဘၣ်ကစၢ်ယွၤတၢ်ဒိၣ်တၢ်မုၢ် လၢအတၢ်အိၣ်မူပူၤ, ဒီးစီၤဒၤဝံးဘၣ်ဟ့ၣ်တၢ်ပှ့ၤ, ပှၤကိးဂၤဒဲးသ့ၣ်ညါစီၤဒၤဝံး အက့ၤဒီးစီၤပီလူး, ပှၤတဂၤအံၤဝဲဒၣ်တမ့ၢ်ပှၤကလီၢ်ကလၢ်, မ့ၢ်ဖးလၢဖံလံးပံး ဆၢဒိၣ် 3 န့ၣ်, ဖံလံးပံး ဆၢဒိၣ် 3 န့ၣ် စီၤပီလူးတဲလီၤအနီၢ်ကစၢ်အဂ့ၢ်, ယဆိကမိၣ်အဝဲဒၣ်ဘၣ်ဘျီဘျီန့ၣ် လၢကစၢ်ယ့ၣ်ၡူးခရံာ်အစိၤနာ်က့ အဝဲဒၣ်ဟီၣ်ခိၣ်အသနူနာ်က့ ဒိၣ်ဘၢဘၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ် ပှၤတၢ်အိၣ်ဖှိၣ်သ့ၣ်တဖၣ်က့ၤ စီၤပီလူး ပှၤတဲအီၤလၢတမ့ၢ်ပှၤပိာ်ခရံာ်ခံဘၣ်, တမ့ၢ်တၢ်မၢဖိဘၣ်ဧါ, ပှၤတဲမ့ၢ်မ့ၢ်လၢတမၤလိဘၣ်လံာ်စီဆှံ, အမၤသးတမုၢ်ဆါန့ၣ် ပှၤတဲဆါလီၤပသးန့ၣ်, နဖျိလံာ်စီဆှံကၠိ, ဘၣ်ဆၣ်နဖျိလံာ်စီဆှံကၠိယါဒွးန့ၣ် နဖျိဖျဲၣ်တီလီၤ. နမ့ၢ်ဖျိအဝဲဒၣ်န့ၣ် ဖျိလၢဖျဲၣ်တီလီၤ. အဝဲ အကးလီၤသးန့ၣ် ယဖျိလၢကီၢ်သူလ့ၤလံာ်စီဆှံကၠိတီတီ ယက့ၤလၢညါပှၤတဲ ဖျိလၢကီၢ်သူလ့ၤလံာ်စီဆှံကၠိန့ၣ် တ qualify ဘၣ် တဲဝဲ, ယသးတဃိဒီးယံၤ, ယဆိကမိၣ်တနံၤန့ၣ် တကျါ ယကဘၣ်ကဲယကျဲ, ယဆိကမိၣ်တခါန့ၣ် ဆိကမိၣ်တၢ်ဘၣ်ဘၣ် ယဆိကမိၣ်တခါန့ၣ် အဝဲဒၣ် ပှၤတဲဘၣ်န့ၣ် ကနၣ်မုာ်ယဲဒီး ပှၤတဲဆါလီၤသးဒ်န့ၣ် တဲပှၤကိးလၢတၢ်ကရူၢ်ကရၢဒီး ပှၤကိးတဲဆါလီၤသးထၢထၢ, ပှၤကိးဝဲဒၣ်ကိးလီၤသးလၢကညီဘျၢထံ မ့ၢ်နပှၤဘျၢထံအံၤန့ၣ် ဘျၢထံအမး, အဝဲဒၣ်ဘၣ်သးပှၤတဲဆါ မ့ၢ်ဘျၢထံဒီးယူၤထံဂၤန့ၣ်တဲဝဲ, ပှၤအဝဲလၢစီၤပီလူးအစိၤန့ၣ်ဂ့ၤအိၣ်က့ၤ, စီၤပီလူးယဲအါဘျီအါဘျီ ယကနၣ်ကနၣ်ဝဲတကဲလၢၤယဘၣ်လီၤ တၢ်ခါန့ၣ်ဘၣ်တဲက့ၤ, မ့ၢ်တတဲလီၤကစၢ်ဂ့ၤဘၣ် တဲဖဲန့ၣ် အဃိန့ၣ်စီၤပီလူးဘၣ်တဲလီၤကစၢ်ဂ့ၤ, စီၤပီလူးတဲဝဲဒၣ် ဖံလံးပံး ဆၢဒိၣ် 3 န့ၣ် စီၤပီလူးတဲဝဲဒၣ်, ယအိၣ်ဖျဲၣ်လၢဘံၣ်ယၤမ့ၣ်ဒူၣ်, ယပၢ်မ့ၢ်ပှၤဖၤရံၤၡဲ, ယဲဒၣ်န့ၣ် မၤလိဝဲဒၣ်လၢဘူဘျီၣ်ပူၤ, အဃိန့ၣ် ယဘၣ်တၢ်ကူးတရံး, ဒီးအဝဲဒၣ် 12 နံၣ်န့ၣ် ယအိၣ်လၢဘူဘျီၣ်ပူၤ, ဒီးယလဲၤမၤလိဘၣ်တၢ်လၢအဝဲဒၣ်အဒိၣ်ထီၣ်လၢမ့ၢ်ဝဲဒၣ်သရၣ်လၢအတူၢ်လိာ်န့ၣ် သရၣ်ကမၤလ့လး, ဒီးဖျိထီၣ်ဖဲန့ၣ် ကဲထီၣ်မတၤလီၤ, ကဲထီၣ်ပှၤဖၤရံၤၡဲ, ကဲထီၣ်ပှၤဖၤရံၤၡဲ အိၣ်ဒီးတၢ်စိတၢ်ကမီၤ လၢအဝဲဒၣ်ကဟံးဃာ်က့ၤအတၢ်ဘူၣ်တၢ်ဘါ စီၤပီလူးတဲဝဲ မ့မ့ၢ်လၢတၢ်သိၣ်တၢ်သီန့ၣ် ယတယိးန့ၢ်ပဂုၤပဂၤဘၣ်ဒီး တၢ်သ့ၣ်ညါအဝဲဒၣ်တၢ်သိၣ်တၢ်သီန့ၣ်, ဒီးမ့မ့ၢ်ဒီးစီၤပီလူးတဲဝဲဒၣ် အဝဲဒၣ်ဖျိထီၣ်ဖဲန့ၣ် ကဲထီၣ်ဘၣ်ပှၤဖၤရံၤၡဲ, ဟံးဃာ်က့ၤတၢ်ဘူၣ်တၢ်ဘါလၢမ့ၢ်ဝဲဒၣ်ယူဒၤတၢ်ဘူၣ်တၢ်ဘါန့ၣ်, ဒီး လဲၤမၤဟးဂီၤဝဲဒၣ်တၢ်ဘူၣ်တၢ်ဘါလၢဟဲထီၣ်အသီတဖု လၢမ့ၢ်ဝဲဒၣ်ခရံာ်တၢ်ဘါ စီၤပီလူးမုၢ်ကျဲးစၢးမၤဟးဂီၤ စးထီၣ်လၢကီၢ်ယူဒၤ ပၤလဲစတဲန့ၣ်, ဒီးအဝဲဒၣ်လဲၤမၤလဲထီၣ်အဒဲ ကလဲၤတုၤလၢအဝဲဒၣ်ဒၤမ့းစ့န့ၣ် လဲၤလၢကျဲ, စီၤပီလူးထံၣ်လိာ်သးဒီးအဝဲဒၣ်ကစၢ်ယ့ၣ်ၡူးခရံာ်, တၢ်ကပီၤလီၤဘၣ်အီၤ, နၢ်ဟူဘၣ်တၢ်ကလုၢ် အဝဲလီၤတဲာ်လၢကသ့ၣ်ခိၣ်, နၢ်ဟူဘၣ်တၢ်ကလုၢ် စီၤစီလူး စီၤစီလူး ဘၣ်မနုၤဃိနမၤအၢမၤနးယၤလဲၣ်, ဖဲန့ၣ်အမံၤန့ၣ်မ့ၢ်စီၤပီလူးဒံး, စီၤလူးတဲဝဲ နကဲမတၤဂၤလဲၣ်, တၢ်ကလုၢ်တဲဘၣ် မ့ၢ်ခရံာ်ပှၤလၢနမၤအၢမၤနး စးထီၣ်သးဖဲန့ၣ် စီၤပီလူးထံၣ်လိာ်သးကစၢ်ယ့ၣ်ၡူးခရံာ်, စီၤပီလူးဆီတလဲက့ၤအတၢ်ပာ်သူၣ်ပာ်သး လၢအမ့ၢ်တၢ်လီၢ်တၢ်လၤ, တၢ်စိတၢ်ကမီၤ, ယဆိကမိၣ်ဖဲန့ၣ်အခါန့ၣ် ပှၤကူၣ်ဘၣ်ကူၣ်သ့ အ degree ဂၤဒီးထီန့ၢ်စီၤပီလူးအိၣ်နီတဂၤဘၣ်လဲၣ်. အိၣ်ဘၣ်တၢ်မၢဖိကျါန့ၣ်, ဒီးတၢ်မၢဖိအိၣ်နီတဂၤ, နတၢ်မၢဖိအီၤဒီးကဲမတၤလီၤ, ပှၤမၤညၣ် ပှၤဃ့သွဲ တၢ်ကျါန့ၣ် ဖးလံာ်ဘၣ်အပၢ်အိၣ်ဒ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 ် အဝဲဒၣ်တမ့ၢ်မၤလိဝဲဒၣ်နီတီ, စီၤပီလူး အဝဲဒၣ်အပတီၢ် မၤလိဝဲဒၣ်လၢသရၣ်ကမၤလ့လးန့ၣ် မ့ၢ်အိၣ်တၢ်ဖျါ, မ့ၢ်ဝံၤဒီး စီၤပီလူးတကးဒီး စီၤပီလူးန့ၣ် မ့ၢ်ဝဲဒၣ်ပှၤရိမ့ၤထံဖိကီၢ်ဖိ, တၢ်မၢဖိဝဲဒၣ်ပတီၢ်ဘၣ်ထီၣ်ဘးဘၣ်. လၢခံန့ၣ် စီၤပီလူးတဲဝဲဒၣ် တုၤမ့ၢ်ယထံၣ်လိာ်သးဒီးကစၢ်ယ့ၣ်ၡူးခရံာ်န့ၣ်, ဖံလံးပံး ဆၢဒိၣ် 1 အဆၢဖိ 8 န့ၣ်, မ့တမ့ၢ်လၢခရံာ်ဘၣ်ဒီး တၢ်ခဲလၢာ်န့ၣ် မ့ၢ်ဝဲဒၣ်တၢ်အ့ၣ်လီၤ. တၢ်လီၤလၢအကဲတၢ်အ့ၣ်, ယိၤပှၤကညီလံာ်စီဆှံန့ၣ် ကွဲးဒီး ကွဲးထုးထီၣ်ဒီး ကွဲးထုးထီၣ်လၢကဆှီက့ၤ, မ့ၢ်ဒီး ပှၤကညီလံာ်စီဆှံ ယမ့ၢ်တဲန့ၣ် တမ့ၢ်ယတဲတၢ်ကတိၤဘၣ်အၢ ယတၢ်လံာ်စီဆှံတဲဝဲဒၣ်ဒီး မ့ၢ်နၢ်ဖးဘၣ်. အဝဲဒၣ် တဲဝဲ မ့တမ့ၢ်လၢကစၢ်ယ့ၣ်ၡူးခရံာ်ဘၣ်န့ၣ် တၢ်ခဲလၢာ် တၢ်ခဲလၢာ်မ့ၢ်လၢမ့ၢ်ဝဲဒၣ်တၢ်လီၢ်တၢ်လၤ, တၢ်ကူၣ်ဘၣ်ကူၣ်သ့, တၢ်စိတၢ်ကမီၤကျါန့ၣ်, တၢ်ကျါန့ၣ် အဝဲဒၣ် မ့တမ့ၢ်လၢကစၢ်ယ့ၣ်ၡူးခရံာ်န့ၣ် အကဲဒၣ်တၢ်အ့ၣ်လီၤန့ၣ် တဲဝဲဒၣ်. မ့မ့ၢ်ကီၤလၤဝါလံာ်စီဆှံကဆှီက့ၤ ကိးဝဲဒၣ်လၢတၢ်ကးဘ့ၣ်, တၢ်တခး, မ့မ့ၢ်လၢယိၤလံာ်စီဆှံကိးဝဲဒၣ် တၢ်ကမှံၤ, မ့ၢ်ပှၤကညီလံာ်စီဆှံတဲတၢ်အ့ၣ်. အဃိန့ၣ် ယတဲလိာ်ကွဲပှၤကၠိဖိ, တဲဝဲ, မ့ၢ်ဒ်န့ၣ် ပမ့ၢ်အဲၣ်လီၤအဲၣ်လၤဒီး အဝဲဒၣ်ပအဲၣ်တၢ်အ့ၣ်လီၤ, ဒီးတၢ်အ့ၣ်ဒီး စီၤပီလူးတဲတၢ်အ့ၣ်ဒီး အဲၣ်တၢ်စိတၢ်ကမီၤ, စီၤပီလူးတဲတၢ်အ့ၣ်ဒီး ခီဖျိခီပညီနီတမံၤဘၣ်. တၢ်လၢအခီပညီလၢစီၤပီလူးအဂီၢ်န့ၣ် မ့ၢ်ဝဲဒၣ် ဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်န့ၣ် ဘၣ်လံ. နမ့ၢ်ဖးလၢဖံလံးပံး ဆၢဒိၣ် 4 ဆၢဖိ 10 တုၤလၢ 13 န့ၣ် တမ့ၢ်လၢယကတိၤလီၤလၢတၢ်ဖှီၣ်တၢ်နးဘၣ်. ဖဲဒၣ်တၢ်မၤလီၤသးထီၣ်တယၤန့ၣ် အဝဲဒၣ်ယမၤလိာ်န့ၢ်လံတ့ၢ်လံ တၢ်အီၣ်ဘျဲးအီၣ်ဘျဲးယသ့ၣ်ညါ, တၢ်အီၣ်ကုာ်အီၣ်ပှဲၤယသ့ၣ်ညါ, အဃိန့ၣ် ဆၢဖိ 13 တဲ ယမၤတၢ်ခဲလၢာ်သ့လၢပှၤလၢဒုးဆူၣ်လၢကလံၤဘၣ်တခီ, စးထီၣ်လၢ ဒၤမ့းစ့းအကျဲ, မၤတၢ်ဆၢဒိၣ် 9, စီၤပီလူးဆီတလဲက့ၤအတၢ်ပာ်သူၣ်ပာ်သး, ဒီးအဝဲဒၣ်တၢက့ၤ နီၢ်လီၢ်လံၤသ့ၣ်တဖၣ်, လၢတၢ်န့ၣ်အဃိန့ၣ် စီၤပီလူးကွဲးဝဲဒၣ်လၢလံာ်ခံကရံၣ်သူး ဆၢဒိၣ် 5 ဆၢဖိ 17 န့ၣ်, ပှၤတဂၤမ့ၢ်အိၣ်လၢခရံာ်ပူၤဒီး မ့ၢ်အမ့ၢ်တၢ်တ့အသီ, တၢ်လီၢ်လံၤတဖၣ်ပူၤကွံာ်ဝဲ, ဒီးကွၢ်ကွၢ်, တၢ်ခဲလၢာ်ကဲထီၣ်သီလံ. စီၤပီလူးဆီတလဲက့ၤအ mindset ဝဲ, ဒီးဟဲက့ၤသူက့ၤကစၢ်ယ့ၣ်ၡူးခရံာ်အအဲၣ်သ့ၣ်ဝဲ, လၢမ့ၢ်သရၣ်စၢ်ဘူၣ် သရၣ်ဒိၣ်စီၤပၤ သရၣ်ဒိၣ်ဝါဒ်တဲ, ဟဲက့ၤသူဝဲကစၢ်ယ့ၣ်ၡူးခရံာ်အတၢ်ကူၣ်သ့ဝဲန့ၣ်, ဒီးစီၤပီလူးတဲဝဲဒၣ်လၢအဆၢဖိ ဆၢဒိၣ် 1 အဆၢဖိ 9, 10, 11 န့ၣ်, စီၤပီလူးတဲဝဲ, ယဘၣ်ဂုာ်ကျဲးစၢးအိၣ်မူလီၤဂာ်ဒီးကစၢ်ယ့ၣ်ၡူးခရံာ်ကိးမုၢ်နံၤဒဲး, ဒ်သိးယကန့ၢ်လဲၤကိးလိာ်ဘၣ်တၢ်ဒီးကစၢ်ယ့ၣ်ၡူးခရံာ်, ယိၤဘၣ်ထူၣ်စုညါ, ဂဲၤဆၢထၢၣ်သမူထီၣ်ဃုာ်ဒီးကစၢ်ယ့ၣ်ၡူးခရံာ်တၢ်မိၣ်ပှၢ်န့ၣ် တၢ်ဝဲန့ၣ်, အဃိန့ၣ် ကစၢ်ယ့ၣ်ၡူးခရံာ်သနူဝဲန့ၣ် တၢ်ခဲလၢာ်ခဲဆ့ကဲထီၣ်သးသ့လီၤ. ယတဲကနၤဝဲဒၣ် ပှၤလၢတမ့ၢ်ပှၤဘါယွၤဘၣ်တဂၤ, ဟဲက့ၤသူအီၤဝဲဒၣ်ကစၢ်ယ့ၣ်ၡူးခရံာ်သနူ, သူအီၤဝဲဒၣ် servant leader, ဒီးအဝဲဒၣ်မၤန့ၢ်ဝဲဒၣ်ပှၤအသးသ့ၣ်တဖၣ်, တၢ်လၢပှၤကညီန့ၣ် အဝဲဒၣ်န့ၣ်မ့ၢ်သူအီၤတၢ်စိတၢ်ကမီၤန့ၣ်, ယကါဝဲန့ၣ် အဝဲဒၣ်ပှၤတဲ ဖဲန့ၣ်ပှၤတကးန့ၢ် online နီတဂၤဘၣ်ဒီး တကးနီတဂၤဘၣ် မံအီၣ်လၢ် ညါန့ၣ် ယတကးယဲဘၣ်. နကွၢ်ဘျီ ယပှၤကၠိဖိတဲ နတဲနကးမံအီၣ်လၢ် မံအီၣ်လၢ် ဒီဒူၣ်နကပီၤနကပၤန့ၣ် တဲဝဲဒၣ်. မ့ၢ်ဒီး လၢဟံၣ်ဖိဃီဖိမံအီၣ်လၢ်အိၣ်က့ၤ ဘၣ်လီၤန့ၣ်, တၢ်အိၣ်ဖှိၣ်ဖိမံအီၣ်လၢ်အိၣ်က့ၤ, လၢတၢ်ကရၢကရိန့ၣ် တညၣ်ဘၣ်, မံအီၣ်လၢ်တဂၤတဂၤန့ၣ် မ့ၢ်ဧါ. အဃိန့ၣ် အဝဲဒၣ်ပကးမံအီၣ်လၢ် ယၤန့ၣ် အဝဲဒၣ် ပှၤတဲယၤ, စးထီၣ်လၢယဖီၣ်ကရ့ၣ်နံၣ်ကီၢ်သူလ့ၤလံာ်စံကၠိန့ၣ် အဝဲဒၣ် ပှၤတဲယၤနၤန့ၣ် နလဲၤလၢကီၢ်ပယီၤဒူၣ်ဘၣ်, အဝဲဒၣ်မံအီၣ်လၢ်မ့ၢ်တံၤတဝါန့ၣ်, ပလၢနမံကီၢ်သူလ့ၤဒီး ကရ့ၣ်နံၣ်အမံအိၣ်ထီၣ်လၢ အဝဲဒၣ်န့ၣ် အဝဲဒၣ် နတၢ်မၤပူၤ ယတဲယတဲဒီးလဲၤယဲဘၣ် မံအီၣ်လၢ်မ့ၢ်တံၤတဝါန့ၣ်, မၤဒီးတံၤဒီး ဆ့လဲၣ်တညါကဘၣ်ဖးယဲ, ပတဘါထုကဖၣ်လၢ ပဘါထုကဖၣ်ကဲ ဘါထုကဖၣ်ကိးမုၢ်နၤကိးမုၢ်ဂီၤ, မ့ၢ်ဘါထုကဖၣ်လၢအတံၤယဲဘၣ်, ဘါထုကဖၣ်လၢကစၢ်ယွၤကမၤပီၢ်ယၢ်လီၤသးယဲလီၤ, တမ့ၢ်ကပတဆၢတံၤဆၢပှၢ်ကဲပှဲၤပှဲၤကဲဘၣ်. မံအီၣ်လၢ်အဝဲဒၣ်အသနူန့ၣ် ပတကးဘၣ်, ဘၣ်ဆၣ်ဒီးတဘျီဃီန့ၣ် အဝဲဒၣ်မံအီၣ်လၢ် အသနူန့ၣ် သူၣ်သူၣ်လီၤသး ပၢၢ်တုၤလၢအဝဲဒၣ် လၢသူၣ်လၢသးတၢ်ကရၢကရိသ့ၣ်တဖၣ်, အဝဲဘၣ်လီၤပဒုးအိၣ်ဒီးအဝဲဒၣ်တၢ်သိၣ်တၢ်သီလၢပကလံၤပီၢ်, ဝဲဒၣ်ဖဲ ပမံၤ အမဲရကၤကညီစၢဖှိၣ်ဘျၢထံကရၢ, ယသိၣ်လိသရၣ်ဒိၣ်သ့ၣ်တဖၣ် ယတဲဝဲဒၣ် ပကဲဝဲဒၣ်ဘျၢထံသရၣ်, တမ့ၢ်ဘျၢထံ, ဘျၢထံသရၣ်, ဘျၢထံသရၣ်ဒိၣ်န့ၣ် ယတဲ မ့ၢ်ပသ့ၣ်ညါယဘျၢထံတၢ်စူၢ်တၢ်နာ်မိၢ်ပှၢ်ယၤထံ, ယတဲ ဘၣ်လီၤန့ၣ် ပကိးလီၤသးဘျၢထံ, ပဘျၢထံတၢ်လၢသ့ၣ်ညါဘၣ်, မ့ၢ်ယကးမးနၤဖဲ ကးမးဂ့ၤဂ့ၤလဲၣ်န့ၣ် ကဲသိးနမ့ၢ်တဲမ့ၢ်တဘၣ်ဘၣ်လီၤ ကးဝဲဒၣ်လီၤ, မ့ၢ်ဒီး မ့ၢ်ဒီး တကးဘၣ်ကးဒၣ်ဒ်န့ၣ် ဘၣ်လီၤပတဲတဘၣ်ဒံးဘၣ်. ဘျၢထံတၢ်စူၢ်တၢ်နာ်မိၢ်ပှၢ်ဝဲပှဲၤထံလီၤ. နမၤလီၤတံၢ်ယဲ, နကဲဘျၢထံသရၣ်ကိးဂၤ လွံၢ်ထံအတနီၤ ယဲၢ်ထံအတနီၤ, မၤလီၤတံၢ်ယဲ, ပှဲၤထံလီၤ. ဒီးဖဲန့ၣ်လၢ မၤအဝဲဒၣ်လ့ကဒ့ယဲဝဲဒၣ်, ဘျၢထံတၢ်စူၢ်တၢ်နာ်မိၢ်ပှၢ်န့ၣ် ယိယိဖိလီၤ. တၢ်န့ၣ် ဝံၤ ယဖးတံၢ်သရၣ် အဝဲဒၣ် တၢ် ဘၣ်နီတမံၤဘၣ် ပကွၢ်သကိးလၢလံာ်စီဆှံလံာ်သးဝံၣ် အဝဲဒၣ် ပဝဲဒၣ်ဘျၢထံနီၤ, အဝဲဒၣ် တဘျၢထံန့ၣ် ယဘျၢထံသရၣ်န့ၣ်လီၤ. လၢလံာ်စီဆှံလံာ်သးဝံၣ်လီၢ်ခံန့ၣ် အဒုးထံၣ်ဘၣ် ကွဲးန့ၢ်ပှၤလၢဘျၢထံတၢ်စူၢ်တၢ်နာ်မိၢ်ပှၢ် ယဲၢ်ထံ ယိယိဖိလီၤ. တၢ်တထံၣ် ပနာ်လၢ ဘျၢထံ, ဘျၢထံသ့ၣ်တဖၣ်နာ်ဝဲဒၣ်လၢ ယွၤကလုၢ်ကထါန့ၣ် မ့ၢ်တၢ်စိတၢ်ကမီၤထဲတခါလၢ တၢ်ဘူၣ်တၢ်ဘါအဂ့ၢ်လီၤ. အန့ၣ်ဘျၢထံတၢ်စူၢ်တၢ်နာ်, ဒီးပတၢ်နာ်ဒၣ်ဝဲဒၣ်အိၣ်လၢလံာ်စီဆှံပူၤန့ၣ် ဘၣ်လီၤလီၤတုၤလၢပမၤတၢ်ကရၢကရိဘျီပဟးကွဲး, ပတကွဲးဒ်သိးပနာ်, ပကွဲးဒ်သိးပလံၤပီၢ်, ကွဲးဘျီဝဲဒၣ်ပကွၢ်ပဂၤမ့ၢ်မုာ်ဘၣ်, အတုၤလၢ ယမ့ၢ်ကွဲးတၢ်ဘျၢဘၣ် နကမျၢ်န့ၣ်တဂၤအံၤ ပမၤလၢပကလံၤပီၢ်ဒီး အဝဲဒၣ်ဘျၢထံ ဒုးထံၣ်ဘၣ်တၢ်စူၢ်တၢ်နာ်မိၢ်ပှၢ်, ယိယိဖိလၢကတၢၢ်ဒီး ဘျၢထံခရံာ်ဖိသ့ၣ်တဖၣ်န့ၣ် ကဘၣ်အိၣ်လီၤဖးဒီး တၢ်ပၢတၢ်ပြးလီၤ. အိၣ်လီၤဖးဒီးတၢ်ပၢတၢ်ပြးစံးတၢ်န့ၣ် အဝဲဒၣ်ခီပညီ ဘျၢထံသ့ၣ်တဖၣ်န့ၣ် အတဂဲၤအဝဲဒၣ်ထံဂ့ၢ်ကီၢ်ဂ့ၢ်လိာ်အသးဘၣ်. အခီပညီအိၣ်လၢတၢ်ပၢတၢ်ပြးစံးတၢ်န့ၣ် အတဂဲၤ politics ဘၣ်. ဘၣ်လီၤပဆိကမိၣ်လၢတၢ်ကရၢကရိနာ်က့ အဝဲဒၣ်အဖှဲးစံးရၤမးက့လီၤ. နဖှဲးယၤကဖှဲး, တုၤလၢပဖှဲးစံးအိၣ်ဘျီ နဆူၣ်ယၤဆူၣ်က့ၤ, ပဂဲၤထံဂ့ၢ်ကီၢ်ဂ့ၢ်, တဘၣ်တဲယဲဒၣ်န့ၣ် ယပူဝဲလၢတၢ်ကရၢကရိဖးဒိၣ်, ယမၤဝဲ အဝဲဒၣ်ပှၤလၢစဖးက့ၢ်ကး, စဖးက့ၢ်ကးန့ၣ် ပကတဲဒီဘ့ၣ်ညါန့ၣ် အဝဲဒၣ် ပှၤကညီဘျၢထံ အမတၤဘျၢထံအိၣ်လၢစဖးက့ၢ်ကးပှၤလီၤ. ယဖီၣ်ဝဲဒၣ်စဖးက့ၢ်ကး ဝဲၤကျိၤခိၣ်ဖးဒိၣ်န့ၣ် အနံၣ် 10 သရၣ်တၢ်လၢကီၢ်တတဲဒီဘ့ၣ်ညါ တၢ်လၢတၤရၣ်ဒီးပှၤမုၢ်မဆါန့ၣ် ဆိ ပှၤ တၢ်ယၢ်ပံယၢ်က့ၤ ကဲထီၣ်သး ကဲထီၣ်သးမးဒီး ကဲထီၣ်သးလၢခိၣ်နၢ်န့ၣ် ခီလၢအဝဲဒၣ်ပသူအီၤ တဂၤဆူၣ်က့ၤ တဂၤဆူၣ်က့ၤ အဝဲန့ၣ်အဝဲဒၣ် ပသးပ့ၤနီၣ်သူအိၣ်ဂ့ၤ ကစၢ်ယ့ၣ်ၡူးခရံာ်သနူဝဲ တုၤပှၤတဂၤလၢ်လၢ်သူအိၣ်ကစၢ်ယ့ၣ်ၡူးခရံာ်သနူဝဲန့ၣ် ယတဲနၤ ယလဲၤမၤလိလၢညါ လဲၤကွၢ်ဒီးအဝဲဒၣ် Starbucks coffee ယတဲလိာ်ကွဲးပှၤအမဲရကၤ coffee ဂ့ၤလၢအမဲရကၤ တသ့ၣ်ညါအီၤ လဲၤအီၤလၢပှၤ coffee တၢ်လဲၣ်သ့ၣ်ညါဘၣ်. အဝဲဒၣ်ဟဲအီၤလၢ အမဲရကၤ coffee အဝဲဒၣ်ပတီၢ်ထီ Starbucks coffee န့ၣ် ကဲဝဲဒၣ်အမဲရကၤ brand လၢမံၤမူတၢ်ဖျး လၢ သူအိၣ်တၢ်လီၤ တၢ်လီၤသူအိၣ်ဝဲဒၣ် သူအိၣ်ဝဲဒၣ် ကစၢ်ယ့ၣ်ၡူးခရံာ်အသနူဝဲ လၢမ့ၢ်ဝဲဒၣ် servant leader အသနူဝဲ ပှၤလၢအအီၣ်ဘၣ် coffee အဆိကတၢၢ်တဂၤန့ၣ် တမ့ၢ်အမဲရကၤ manager ဘၣ်. Coffee လၢအဂ့ၤကတၢၢ်န့ၣ် အအံၤန့ၣ်အိၣ်လၢအတၢ်သိၣ်တၢ်သီတၢ်ဘျၢ, ပှၤလၢကအီၣ်ဘၣ် coffee ဂ့ၤကတၢၢ်န့ၣ် မ့ၢ်ဝဲဒၣ်ပှၤလၢအခိး အဝဲဒၣ်ပှၤအိၣ်လၢ front တဂၤန့ၣ်, ဒီးဘၣ်မနုၤလဲၣ် တဲဝဲဒၣ် ပှၤလၢအအိၣ်လၢတၢ်မဲာ်ညါတဂၤန့ၣ် ကြၢးဘၣ်တၢ်ဟ့ၣ်အီၤ ဟ့ၣ်လၤဟ့ၣ်ပီၤ လၢပှၤမဲာ်ညါ, အဝဲဒၣ်သူန့ၣ် သူအီၣ်ဝဲဒၣ်ကစၢ်ယ့ၣ်ၡူးခရံာ်အသနူန့ၣ်, ယတဲနၤယိၤတဂၤ အဟဲမၤလိန့ၢ် servant leader လၢအမဲရကၤ လၢ Harvard မ့ၢ်ဝံၤဒီး အဝဲဟးက့ၤသူအီၣ်ဝဲဒၣ် servant leader လၢကီၢ်ကၠီၣ်တဲၣ်ပူၤ, လၢညါန့ၣ် အဝဲဒၣ် ပှၤတသ့ၣ်ညါနီတဂၤဘၣ် အ party ခါအံၤ ကိးဝဲဒၣ်လၢအဝဲဒၣ် People Party ပှၤတသ့ၣ်ညါနီတဂၤဘၣ်. နကီးလၢပသူအီၣ်သနူဝဲန့ၣ် လၢညါန့ၣ် အဝဲဒၣ်ပအိၣ်လၢပထံပကီၢ်န့ၣ် အဝဲဒၣ် အါတက့ၢ်ပှၤသိၣ်လိပှၤလၢ leader never do wrong, နကဲတၢ်ခိၣ်န့ၣ် နတဲဒၣ်ဘၣ်ခဲလၢာ်လီၤ. နကဲပျဲၢ်န့ၣ် နတဲဒၣ်န့ၣ် အဝဲဒၣ် ခိၣ်မ့ၢ်တဲန့ၣ် ဘၣ်ကနၣ်, never, အစံန့ၣ် never do wrong, အတဲ leader never do wrong, ပမၤန့ၣ် အဝဲက့ၤသူအီၣ်သနူလၢအဝဲဒၣ် တၢ်က့ၤတၢ်ပာ်ခိၣ်နၢ်လၢခံန့ၣ် အဝဲဒၣ် အ party န့ၢ်ဘၣ်အဝဲဒၣ် ပှၤသးလံ, တၢ်န့ၣ် အဝဲဆ့ၣ်နီၤလၢအသးပူၤဒီး တၢ်က့ၤတၢ်ပာ်အသး ခီမ့ၢ်န့ၣ် ကဘၣ်မၤဆိန့ၣ် လၢခံမးလီၤ. ပယထံၣ်နၤ video တခါ အဝဲဒၣ်အတဲ